Welcome to Saw Karen Storybook. မိၤဆိဖးဒိၣ်ဖုဖးအီၤလၢ အဂ့ၢ်အကျိၤအတၢ်လဲၤကျဲ အကူးဃုကူးတကူး ဖးအီၤလၢဘၣ်ကွၢ်ဆၢၣ်မဲာ်ဒီး တမျၢ်အၢတမျၢ်သီ တမျၢ်ခိၣ်ခံဂၤ အဂ့ၢ်အကျိၤ အတၢ်လဲၤကျဲ အကူးဃုကူးတကူး. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒ်သိးဖိသ့ၣ်ဖိသ့ၣ် လံၤသ့ၣ် လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢ မိၤဆိဖးဒိၣ်ဖုဖးအီၤလၢ နီၢ်အဂ့ၢ်အကျိၤ အကူးန့ၣ် ဃုကူးတကူး, အဃိဒီးဘၣ်ဃးလၢဖးအီၤလၢာ်ဒုးပှၤလီၤမၢ်တၢ်န့ၣ်တဘျုးလၢအနွံညါ, မဲာ်ကိၢ်နါဂီၤက့ၤ ဒီးတကတီၢ်အံၤဒီး ပကဟဲက့ၤဒိကနၣ်သကိးလၢတၢ်ဃုကူးတကူးအံၤ, အဃိဒီးပတမၤယံာ်မၤနီၢ်ပသးလၢၤဘၣ်. နီၢ်တၢ်ပီးတၢ်တဲ တၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ် နတၢ်တဲဝဲဖးအီၤလၢာ်န့ၣ် အဝဲကစၢ်န့ၣ်ဟဲက့ၤကနၣ်တုၤလၢမၤစၢၤဝဲပှၤဒူပှၤတဝီဝံၤန့ၣ် တမၢလၢပှၤဟဲက့ၤဆှၢအီၤနီတဂၤဘၣ်. အကစၢ်န့ၣ် ဟဲက့ၤဟဲက့ၤလၢကျဲခါန့ၣ် တဲတသ့လၢၤဘၣ်. ဘၣ်ဃးလၢတၢ်ဖိသူတၢ်ဖိညီထိၣ်ဂံၢ်ဆီမံၤလံာ်လူၤနိၣ်ဃဲယုၢ်ဖိဃဲဖိတၢ်အုးတၢ်တြီၢ် ဆၣ်ဖိကီၢ်ဖိလၢအပြံတကလုာ်န့ၣ်သု နဝဲဟဲက့ၤခးအီၤဝဲလၢကျဲဒုးပှၤ မၤဝဲဒီးဃးဖးဒိၣ်ကုဖဲန့ၣ်တဒုန့ၣ် ပှဲၤပှဲၤတၢ်တဲဝဲ, ဘၣ်ဃးလၢတၢ်ဖံးတၢ်ညၣ်ဃ့န့ၣ်, ဒီးတုၤလၢ ဟဲက့ၤဝဲတုၤလၢအဒူအတဝီတဘျီန့ၣ်, နပှၤဒူဖိပှၤတဝီဖိန့ၣ်ထံၣ်ဒီးန့ၣ်ပျီ, ပှ့ၤ ဖိဒိၣ်ဟဲက့ၤပာ်အီၤဒီးလံမ့ၢ်, ပှၤလဲၤလၢတဝီသးပှၢ်ဒၢးန့ၣ်, တုၤလၢအဝဲက့ၤဝဲတုၤန့ၣ် နပှၤတဝီသးပှၢ်ဟံၣ်ဖိဃီဖိသ့ၣ်ထံၣ်ဒီး လီၤတၢ်တဲအီၤဖိဒိၣ်, ဟဲက့ၤတုၤလံမ့ၢ်, လၢတၢ်သူၣ်ခုသးခုပူၤန့ၣ်ပှဲၤဒီးတၢ်နံၤတၢ်အ့န့ၣ် ဖးအီၤလၢာ်ဟဲက့ၤတုၤတဘျီဒုးဒ်သိးလၢ တၢ်ဖံးတၢ်ညၣ်ဃ့လၢအဝဲဟဲက့ၤဝံအီၤဝဲန့ၣ်, နဟ့ၣ်ဒုးအီၤဝဲပှၤဒူဖိပှၤတဝီဖိန့ၣ် ဂၤပၢၢ် ဂၤပၢၢ်ဒီး, ဒီးတုၤလၢနီၢ်လီၤပှၤဒူဖိတဝီဖိတၢ်တမ့ၢ်လၢတဝီလီၤကၢ်လီၤကုၤလီၤဒုးဒီး, ဒီးတၢ်ပှၤဟံၣ်ခိၣ်ဖျၢၣ်ပှဲၤန့ၣ်လီၤဒုး, အီၣ်ဝဲဒုး အတၢ်လၢအီၤလီၤ တဂၤတပၢၤခံပၢၤ တပၢၤခံပၢၤန့ၣ်, ဒီးဟဲက့ၤအီၣ်ဝဲတၢ်န့ၣ်, တနံၤဝံၤတနံၤ, တသီဝံၤတသီန့ၣ်, နဟဲက့ၤအီၣ်ဝဲန့ၣ်ကထီၣ်ဘးဖဲန့ၣ် တလါတလါဘျဲၣ်ဘျဲၣ်န့ၣ်, ဒီးဒ်သိးလၢတၢ်ဖံးတၢ်မၤလၢဟံၣ်လ့ပူၤဃီလ့ပူၤ, အကစၢ်ဒုး မၤဝဲတၢ်ဖံးတၢ်မၤလီၤကဟိနၤဧၢ, တဘျီန့ၣ် နဝဲတဲဝဲဒၣ်တဝီသးပှၢ်န့ၣ် ပှၤတၢ်တဲအီၤဖါတံၢ်ဧၢ အအံၤန့ၣ်, တၢ်တကတီၢ်ညါဒုးယဆိကမိၣ်ယကလဲၤဃုအီၣ်ဃာ်အီၤကဒီးတၢ်လၢပှၢ်ယီၢ်ပူၤတပဲာ် တၢ်တဲအီၤဖါတံၢ်, ဒီးယဆိကမိၣ်ယမ့ၢ်လဲၤဒုးယကဘၣ်ကၠီၣ်ကဒီးနကျိလီၤ. အီ ဒီးတၢ်တဲအီၤဖိဒိၣ်ဘၣ်နီတမံၤဝဲလဲၣ်, နမ့ၢ်ဘၣ်သးကၠီၣ်ဖါတံၢ်ကျိဒီးလဲၤကၠီၣ်သု, တၢ်မ့ၢ်သးဒုးဘၣ်ဃးလၢဘျါအံၤသ့ၣ်ဒုးမ့ၢ်အါတအါသ့ၣ်ညါလၢၤဘၣ် တၢ်တဲအီၤဖိဒိၣ် နဘၣ်ဃးလၢမိၤဆိဖးအီၤလၢာ်န့ၣ်, ဖးပျဲၢ်တၢ်တိာ်အါထီၣ်ဘျါအံၤ ပှၤမၤအါထီၣ်ကျိချံ ပှၤကတဲာ်ကတီၤဒီးသးဃဲဃဲဃဲဝံၤန့ၣ် တၢ်တဲအီၤဖါတံၢ်ဧၢ, ဒ်န့ၣ် ဆူမဲာ်ညါ ခံသီဒုးယကလဲၤလီၤ. အဝဲန့ၣ်ဖျါပာ်န့ၢ်တဝီသးပှၢ်သ့ၣ်မုၢ်ဒၢးပာ်န့ၢ်ဝဲအထံ, ပှၤဖံးစၢၤမၤစၢၤယီၢ်စၢၤဝဲဘုယီၢ်စၢၤဝဲဟု, ကတဲာ်ကတီၤဒီးသးဝံၤအမုၢ်ဆ့ၣ်ဒီးကလဲၤလီၤ. တဘျီန့ၣ်တၢ်ကတီၤဒီးဝဲထၢၣ်ဖိမီၢ်ဖိ, မၤကဒီးယၤထါဃ့ဖိတဘ့ၣ်, နတဘျီန့ၣ်အဝဲကၠီၣ်ဒီးကဝဲဒၣ်အဒီတဘ့ၣ်, အဒီလၢတၢ်တဘ့ၣ်န့ၣ် အဝဲဟးကၠီၣ်ဝဲမၤမၤလီၤ. ဘၣ်ဃးလၢအဒီလၢာ်တဘ့ၣ်န့ၣ်, အဝဲဟးကၠီၣ်ဝဲမၤမၤလီၤ. မ့မ့ၢ်လၢအကျိဒုးတကၠီၣ်ဝဲဘၣ်, ဖးပျဲၢ်ဂီၢ်ဒီးပာ်ဝဲလၢတပှၢ်ခိၣ် ဃဲဒၣ်ထၢၣ်အမီၢ်. တဘျီန့ၣ် အဝဲမုၢ်ဘၣ်မံဘၣ်ဂဲၤမံဂဲၤတုၤ, မုၢ်ဆ့ၣ်ထီၣ်ဘိၣ်ထီၣ်မ့ၤဖိထံဖိပှၢ် ဖးပျဲၢ်ကလီၤလီၤဝဲတဝီသးပှၢ်ဒီးဟံၣ်ဖိဃီဒီးအဒီမါဝၤခံန့ၣ်ခံဂၤန့ၣ်, ကလီၤလီၤဝဲဝံၤဒီးပှၢ်န့ၣ်ဖးပျဲၢ်လဲၤ ပှၢ်န့ၣ်အဝဲလဲၤ, လဲၤလဲၤလဲၤမ့ၢ်တဲလၢအဖုၣ်န့ၣ်, ပှၢ်လဲၤဝဲတၢ်န့ၣ်ထီၣ်ဘးဒီဒီသီကျဲနၤ, ပှၢ်ထီၣ်ဘးဒီဒီသီကျဲတဘျီန့ၣ်တဲတသ့လၢၤဘၣ်. တၢ်ဘၣ်ဒီးမ့မ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒီး, ဟးဝဲတၢ်ပိာ်ဝဲန့ၣ်ဒုး, ကဘၣ်တသီဘျဲၣ်ခံသီကျဲညါ, တၢ်မ့ၢ်သးလၢဖးအီၤလၢာ်ဃီဒီးပှၤဒိၣ်ထီၣ်သီ ဒုၣ်ဘၣ်ဒ့ဂ့ၤန့ၣ်, ကွၢ်လွဲဝဲတၢ်ဖျိတဘူးဘၣ်နၤဧၢ, တိၢ်ဝဲလၢ ပှၢ်ဖးဒိၣ်တဘ့ၣ်နၤ, ပှၢ်တဘ့ၣ်န့ၣ်တဲတသ့လၢၤဘၣ်. နဘၣ်ဃးလၢတၢ်ဟိတၢ်ဃီထီၣ်တံၢ်ထီၣ်မံၤလံာ်လူၤနိဃဲယုၢ်ဖိဃဲဖိ ပှၢ်ဖးပျဲၢ်ဒုးလဲၤဝဲထံၣ်ဝဲအခီၣ်လီၤသ့ၣ်အကျိၤလီၤအီၣ်ဆၣ်လီၤသ့ၣ် ဒီပရၢနၤ, ကဘၣ်ဟးကွၢ်ဃုမီပူၤဝဲ. တဘျီန့ၣ် အဝဲဟးဆှၣ်ဒီးဝဲမီပူၤလၢပှၢ်ဖးဒိၣ်တဘ့ၣ်နၢ်ပူၤန့ၣ် ဖးအီၤလၢာ်န့ၣ်ဟးတဂၤလီၤ. တသ့ၣ်ညါတၢ်ပျံၤတၢ်ဖုးဘၣ်. ဒီးတဘျီန့ၣ် အဝဲန့ၣ်ပှၢ်ဟးဆှၣ်တၢ်ယၤခီ, ယၤခီနၤဟးဆှၣ် ဟးဆှၣ်ဆှၣ်တၢ်, ဘၣ်ပိာ်နၤထံၣ်ဝဲမီပူၤတပူၤနၤဧၢ, မီပူၤတပူၤန့ၣ်တဲတသ့လၢၤဘၣ်. နဘၣ်ဃးလၢဆၣ်ဖိကီၢ်ဖိဒုး ပှၢ်ဟဲဂဲၤဝဲကပံာ်ဟဲအီဝဲထံ, ဟဲအီၣ်ဝဲနီၣ်ဧိၤမံၤဧိၤန့ၣ် ပၢ အလီၢ်န့ၣ်သီသီဖိနၤ, ဘၣ်ပိာ်, အဝဲဒ်န့ၣ် မ့ၢ်ဘၣ်ဃးလၢတၢ်တနၤညါဒုး နကဘၣ်ခိးခးဝဲဒၣ်ဆၣ်ဖိကီၢ်ဖိဖဲလီၤ. ဟဲဒီဒီက့ၤညါဒုး ကဘၣ်န့ၢ်လၢထီၣ်တံၢ်, ကဘၣ်န့ၢ်လၢတၢ်ဃီၤ, ကဘၣ်န့ၢ်ဆၣ်ဖိကီၢ်ဖိလၢအဒိၣ်လဲၤလဲၤလီၤ, န့ၢ်ကွၢ်လၢဘီမံၤဖးကြဲးကရၢ်တဒု, ဖးပျဲၢ်ဆိကမိၣ်ဝဲဃဲ. တဘျီန့ၣ် နဃုလီၢ်ပှၤတ့ထီၣ်ဝဲဒဲဖိကၠီၣ်တဖျၢၣ်က့ၤနၤဧၢ ဖးအီၤလၢာ်န့ၣ်, အဝဲတ့ထီၣ်ဝဲဒဲဖိကၠီၣ်တဖျၢၣ်န့ၣ်န့ၣ်, ပှၤမၤဝဲကစီၤဒုးဖးထီညါ, တၢ်မ့ၢ်သးမ့မ့ၢ်ဒ်သိးလၢ မီပူၤဒုး ဖးပျဲၢ်ကွၢ်လီၤဝဲဖျါကြၢးကလီၤ. ဒီးတဘျီန့ၣ် နအကစၢ်န့ၣ်န့ၣ် တၢ်ကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤ လဲၤထီၣ်ပာ်ဝဲလၢ သ့ၣ်ခံန့ၣ်, ဒ်သိးလၢထၢၣ်ဖိမီၢ်ဖိ လၢအဝဲဝံဝဲလၢယၤထါဃ့သ့ၣ် ဆ့ကလံ ဆ့ကလဲသ့ၣ် အဝဲလဲၤထီၣ်ပာ်လၢသ့ၣ်ခံဃဲ, ပှၤဖးပျဲၢ်လဲၤကျီန့ၢ်ဝဲသ့ၣ်ဖိန့ၣ် တ့ထီၣ်ဝဲဒဲဖိကၠီၣ်လၢသ့ၣ်ခံတဖျၢၣ်, တ့ထီၣ်ဝဲဒဲဖိကၠီၣ်ဝံၤန့ၣ် ပှၤပာ်လီၤဝဲထၢၣ်ဖိမီၢ်ဖိ, ဖးပျဲၢ်ဝံထီၣ်ဝဲကျိတကျိးထၢၣ်ဖိတဖျၢၣ် လဲၤဟးဆှၣ်ဒီးပှၤလဲၤကျီန့ၢ်ဝဲဝၣ်ပီၤဖဲန့ၣ် အိၣ်ခံပီၤသၢပီၤန့ၣ် လဲၤဒၢးထံက့ၤထီၣ်ဝံပာ်, ဒၢးထံက့ၤထီၣ်ဝံပာ် ပှၤဝဲန့ၣ် ဖဲန့ၣ်ဟးတဲန့ၣ်ထံၣ်ဝဲသ့ၣ်သူဝၣ်သးသ့ၣ် မံသးဝၣ်မံသး မ့ၢ်တကွံမံသးသ့ၣ်ညါဘၣ်. ဖးပျဲၢ်လဲၤကျီဖဲန့ၣ် အိၣ်မးဖဲန့ၣ်ခံသံၣ်သၢသံၣ်န့ၣ်, နကစၢ်န့ၣ် ပှၤထီၣ်ပာ်ဝဲလၢသ့ၣ်ခံဃဲဃဲနၤ, ဒီးတဘျီန့ၣ်ဒီး ပှၤနကစၢ်န့ၣ်တဲတသ့လၢၤဘၣ်, ပှၤပဂဲၤဂဲၤဂဲၤတၢ်တုၤလၢမုၢ်ဘၣ်လီၤန့ၣ်န့ၣ် တဘျီနၤဝဲမၤအီၣ်မၤအီအီၣ်မ့ၤအီထံဝံၤန့ၣ် နထီၣ်ဝဲလၢသ့ၣ်ခံနၤ, ပှၤဖးပျဲၢ်ထီၣ်ဝဲလၢသ့ၣ်ခံန့ၣ် နကစၢ်ခိးဝဲတၢ်န့ၣ် ပှၤမၢတနၤညါဒုး နဘၣ်ကီၤသးနၤ, ဆၣ်ဖိကီၢ်ဖိမ့မ့ၢ်မးလၢအဆံးဒုးတခါဘၣ် ကဘၣ်ခးဆၣ်ဖိကီၢ်ဖိလၢဖးဒိၣ်လဲၤလဲၤလီၤနၤဧၢ, ပှၤ မ့မ့ၢ်လၢဆၣ်ဖိကီၢ်ဖိအဆံးဒုးမၤနီတစဲးဘၣ်နၤ, ဟဲဒီက့ၤညါဒုးကဘၣ်မၤလၢဖးဒိၣ်လီၤ. တဘျီန့ၣ်အဝဲခိးခးဝဲတၢ်နၤ, ဒီးပမ့ၢ်ဘၣ်က့ၤတဲကဒီးလၢ တဝီပူၤတခီန့ၣ် တၢ်တဲဝဲလၢတဝီပူၤန့ၣ် ဒီးအိၣ်ဒီးတၢ်လီၢ်လၢမုၢ်ထီၣ်နၤ, လၢမုၢ်ထီၣ်န့ၣ် တၢ်တဲဝဲအိၣ်ဒီးပှၢ်ဖးဒိၣ်ကဒီးတဘ့ၣ်က့နၤ, ပှၢ်ဖးဒိၣ်တဘ့ၣ်နၤပူၤန့ၣ် တၢ်တဲဝဲဒၣ်အိၣ်ဒီးတမျၢ်တဖုနၤဧၢ, နအိၣ်ဒီးတမျၢ်တဖုန့ၣ် တမျၢ်တဖုန့ၣ် ပှၤတဲတသ့လၢၤဘၣ်. အသုသ့ၣ်အိၣ်တၢ်လီၢ်ဒီး မိၤဆိဖးအီၤလၢာ်အိၣ်တၢ်လီၢ်ဒီး ပှၤကဘၣ်လဲၤဝဲထီၣ်ဘးတဘျုးလၢအနံၤလၢအသီညါနၤဧၢ. တၢ်မ့ၢ်သးန့ၣ် တၢ်တဲဝဲအိၣ်ဒီးတမျၢ်ဖးဒိၣ်တမျၢ်ခိၣ်ဖဲန့ၣ်ခံဂၤ, တမျၢ်ခိၣ်ဖဲန့ၣ်ခံဂၤန့ၣ် နပှၤမ့ၢ်ဘၣ်ဃးလၢတၢ်ပံတၢ်ကျၢၤတၢ်ဂ့ၤတၢ်ဝါဒုး ဖးန့ၣ်လီၤ. ဘျီန့ၣ် တမျၢ်ခိၣ်ဖးဒိၣ်န့ၣ်အိၣ်လၢလ့ပူၤန့ၣ် ဝဲတဲဝဲအပျဲၢ်နၤဧၢ, ကဲ ပျဲၢ်သ့ၣ်, အအံၤန့ၣ်သုလဲၤဃီၤလၢကစၢၢ်ခံဖျၢၣ်သၢဖျၢၣ်လၢ ဘၣ်ခီလၢန့ၣ် လၢကစၢၢ်လူၢ်ချၢန့ၣ် သုကတိၢ်ဒီးပှၤတဝီဖဲန့ၣ်တဖျၢၣ်. အဃိန့ၣ် မ့ၢ်ဘၣ်ဃးလၢပှၤတဝီတဖျၢၣ်န့ၣ် စ့က့ၤကီဂၤ, အအံၤဒ်သုကဘၣ်လဲၤတမျၢ်တၢ်, သုမ့ၢ်လဲၤတမျၢ်တၢ်န့ၣ် မ့ၢ်ဘၣ်ဃးလၢပှၤဒူဖိပှၤတဝီဖိလၢအမ့ၢ်ဟ့ၣ်သုတၢ်ထူးတၢ်တီၤတရၢတဒု, မ့ၢ်ဘၣ်ပျၢ်သးသမူပျၢ်, မ့ၢ်ဘၣ်ဃးလၢတၢ်အိၣ်တအိၣ် ကျီသံခဲလၢာ်, ကူၣ်တရံးအကီၢ်ခဲလၢာ်, သုနၢ်ဟူဧါ. တဘျီန့ၣ် ပှၤတမျၢ်ခိၣ်တမျၢ်တရၢန့ၣ် သုသ့ၣ်န့ၣ်အိၣ်ထဲန့ၣ် ပှၤအၢပှၤသီလဲၤလဲၤလီၤနၤဧၢ, တၢ်သူၣ်ကွံသးကညီၤပှၤညီတအိၣ်ဘၣ်. နကိးလီၤသးဒၣ်ပျဲၢ်အဘီၣ်ဖဲန့ၣ် ပှၤကညီထီၣ်ဘးအဂၤတဘျုးလၢအဆံနၤ, တဘျီန့ၣ်အဝဲလဲၤ, တမျၢ်တဖုန့ၣ် ဟဲဒီးဟဲ, ဟဲဒီးဟဲ, ဟဲ, မ့ၢ်တဲလၢဖုၣ်န့ၣ်ပှၤ, ဟဲဝဲတၢ်အၢလၢတဝီယံၤလီၤနၤဧၢ, နဟဲဝဲတုၤလၢ ဖးအီၤလၢာ်အဒူအတဝီန့ၣ်, ဒီးတၢ်မ့ၢ်သးတုၤလၢသုသ့ၣ်ဟဲတုၤဒုးတဝၢ်လီၤစ့တဘျီဃီဘၣ်နၤဧၢ, တဝၢ်လီၤတမျၢ်တဘျီဃီဘၣ်, ကွၢ်ဝဲတၢ်အိၣ်သးနၤဧၢ. အသုသ့ၣ်န့ၣ်ကွၢ်ဝဲပှၤဟံၣ်အိၣ်ပှဲၤဖျၢၣ်ပှဲၤဖျၢၣ် ဟးကွၢ်တၢ်ယၤခီ, ယၤခီသုသ့ၣ်န့ၣ်ဃုလ့လၢ်တၢ်နၤဧၢ. နဘၣ်ဃးလၢပှၤဟံၣ်ခိၣ်ဒုးတမ့ၢ်လၢဟံၣ်ခိၣ်အါဘၣ်. တ တဘျီန့ၣ် လၢအကျါန့ၣ် အိၣ်ဒီးတမျၢ်ခိၣ်ဖဲန့ၣ်တဂၤက့နၤဧၢ, တၢ်မ့ၢ်သးဒ်သိးဒီးအပျဲၢ်ခိၣ်ဆၢယၤန့ၣ်ဒံးဧါ, အဝဲတဲဝဲအပျဲၢ်အဘီၣ်တခီန့ၣ် ဝဲတၢ်တၢ်အပျဲၢ်သ့ဘီၣ်သ့ ဒ်ပသုးခိၣ်မၤလီၤပှၤဒ်သုနၢ်ဟူလီၤမဲာ်ညါ, မ့ၢ်ဘၣ်ဃးလၢတဝီတဖျၢၣ်ဒုး, ဒ်သိးတဝီလၢအပူၤကွံာ်အသိးလီၤ. ပမ့ၢ်တမျၢ်န့ၣ် ပှၤလၢမ့ၢ်ပံဒ်သိးနမ့ၢ်တဘၣ်သးဟ့ၣ်တရီန့ၣ် ကအိၣ်ကိးခဲလၢာ်နၢ်ဟူဧါ, ပှၤလၢမ့ၢ်တဲဝဲလၢအတၢ်တအိၣ်ဘၣ်နာ်က့န့ၣ် ကအိၣ်ကိးခဲလၢာ်, သုနၢ်ဟူဧါ. နတဘျီန့ၣ်ဒီး, တဲလီၤဝဲသးဘၣ်နၤဘၣ်နၤန့ၣ်, ပှၤကခီကွၢ်နၤတၢ်ဆၢကတီၢ်, ဆူမဲာ်ညါနီတသီ, ပကအိၣ်ဘှံးအိၣ်သါ ပကအီၣ်လၢဘျဲအီၣ်မံလၢဘျဲမံန့ၣ်, အသုသ့ၣ်ဟဲအိၣ်တၢ်န့ၣ် တၢ်တဲဝဲတမ့ၢ်လၢဟဲအိၣ်ဖဲန့ၣ်တဝီဃၢၤဘူးဘူးက့ၤဘၣ်, အိၣ်ဝဲတၢ်န့ၣ်ဖးယံၤဖိညါဒီးတဝီညါ, ဒ်သိးလၢတၢ်ပျိၢ်ခိၣ်ကွၢ်လီၤတၢ်ဖျါမ့ၢ်န့ၣ်, ပှၤတဘျီန့ၣ်တဲတသ့လၢၤဘၣ်. နမ့မ့ၢ်လၢ ဖးအီၣ်လၢာ်န့ၣ်, ပှၤဖးပျဲၢ်န့ၣ်တၢ်ခီခီခီဝဲတၢ်လၢ မုၢ်ဘၣ်လီၤတုာ်ဒီး ပှၤဆၣ်ဖိကီၢ်ဖိဒ်ဟဲအီၣ်တၢ်တဘျီဃီက့ၤလီၤ. နမ့ၢ်တၢ်ဟိတၢ်ဃီသ့ၣ်ညါဘၣ်, ပှၤဖးတၢ် တၢ်ဖိလံၤဖိဃၢ်မ့ၢ်တၢ်ဖးမ့ၢ်တၢ်မလဲၣ်မလီၤသ့ၣ်ညါဘၣ်နၤ, ပှၤပဟဲအီၣ်တၢ်နၤဝဲတခးဘၣ်နၤ, အဝဲခီဝဲဒ်ဆၣ်ဖိကီၢ်ဖိဒၣ်ဒိၣ်ဒ်ကဘၣ်အိၣ် ပနၢ်မံဧါ, ပှၤမတၤလဲၣ်သ့ၣ်ညါဘၣ် ကဘၣ်အိၣ်ဘီနၢၤသ့ၣ်လါဖံသ့ၣ်အါကဘၣ်အိၣ်, ဖးပျဲၢ်ခီ ခီခီတုၤလၢ မုၢ်ခံလီၤယီၤတကဲးလၢအနၣ်ရံၣ် 10 လၢန့ၣ်, ပှၤတဲတသ့လၢၤဘၣ်နၤဧၢ, အတၢ်ပာ်ဒီးလၢထီမံၤတရူးနၤ, ပှ့ၤထီမံၤတရူးန့ၣ် အိၣ်ညါမးဒု 10 20 န့ၣ်, နလၢတၢ်ဟဲတဘျီန့ၣ် ပှ့ၤဟဲကနွံအီၤဝဲအဆၣ်န့ၣ် ဘၣ်ဃးလၢတၢ်ဖိလံၤဖိဃၢ်ဆၣ်ဖိကီၢ်ဖိလၢအဂၤန့ၣ် တၢ်အၢဒ်န့ၣ် နကွၢ်ဒီးဂ့ၤ ပှ့ၤက့ၤဒ်န့ၣ်လီၤမးလၢကျါ, တဘျီန့ၣ် ဖးအီၣ်လၢာ်ဆဲးဒီးနၤဂ့ၤလၢနၤဧၢ, ဘၣ်ပိာ်နၤထီဟဲထီဟဲ, ပှၤဖးပျဲၢ်ခီကနၤနၤ ပှၤတဘ့ၣ်အဖိန့ၣ်, နထီတရၢန့ၣ်ဟဲဝးလၢလၢမီပူၤန့ၣ် ဝ့ၢ်လူၤခွံခွါဝဲထံၣ်န့ၣ်ပၢ, တဲတသ့လၢၤဘၣ်, ဆၣ်ဖိကီၢ်ဖိလၢပာ်လီၤသးလၢအဒူအဒူမ့ၢ် တၢ်မံၤလၢ်လၢအဒူအဒူန့ၣ် တၢ်အိၣ်ဒီးထီတရၢန့ၣ် တၢ်လၢာ်ကျါ တဘ့ၣ်အဖိလဲၣ်, ထီတရၢန့ၣ်ဂဲၤဝဲကပံာ်လံ, ကွၢ်ကလီၤဝဲထံန့ၣ်တၢ်ခုခုခုန့ၣ်, အသုသ့ၣ်ကိးလီၤတဒုတဒုနၤ လၢကျါန့ၣ်ပှၤ, ဖးပျဲၢ်ကွၢ်ဝဲ အၢ ထီအိၣ်ထီဖးတံၢ်တဒုနၤဧၢ, နီၢ်ထီဖးတံၢ်တဒုဒု, လၢကျါဒုးဘၣ်ဒီးကကဲဝဲအခိၣ်အနၢ်လိၣ်အပၢ်က့ၤအသိး, ကွၢ်တၢ်ယၤခီ, ယၤခီနၤ, ဖးအီၣ်လၢာ်ကွၢ်ဝဲအပီၣ်ပီၣ်ပီၣ်ဘၣ် မ့ၢ်ထီတဒုဒု နထီဖးတံၢ်နၤ, ကဘၣ်ဘၣ်ဒီးယၤ, တဘျီန့ၣ်ဖးပျဲၢ်ဂီၢ်လီၤဝဲကျိလံ, ဖးပျဲၢ်ဂီၢ်လီၤဝဲကျိန့ၣ် ပှၤဆ့ၣ်လီၤဝဲလိၤလိၤဒီးထီမံၤဖးတံၢ်တဒုန့ၣ် ခိၣ်ကဒိပှၢ်ဒီးကဒိပှၢ်န့ၣ်, ဖးပျဲၢ်ဆ့ၣ်လီၤဝဲလိၤလံဧါ, လၢလိၤတထံၣ်န့ၣ် ဖးပျဲၢ်ခွဲးလီၤကျါ, ကျါ ကျါ ခးဖဲန့ၣ် အိၣ်မးဖဲန့ၣ် ခံထံၣ်သၢထံၣ်, အိၣ်တဘျီန့ၣ် ဖးပျဲၢ်ခးဝဲတထီၣ်ဘၣ်နၤဧၢ, နထီမံၤတဒုအံၤ, တမံၤဂ့ၤတမံၤဂ့ၤဒုး ခဲကအုကလွဲန့ၣ်ယါ, ဖးပျဲၢ်အရူလၢညါတၢ်အူတၢ်ပီန့ၣ် နံၤနူၤနံၤနူၤအူလီၤလၢ ကျိပျီခိၣ်ထီဖဲန့ၣ်သၢထံၣ်န့ၣ်, အတၢ်ဒ်သိးလၢဖးအီၣ်လၢာ်သ့ၣ်ဒုးကဲပှၤလၢအကၠိဆူၣ်လံမးနီၤ, ဒ်သိးလၢတၢ်အူတၢ်ပီတၢ်ကသွံကဖးသ့ၣ်ဂ့ၤဖးန့ၣ်, မ့ၢ်တၢ်အိၣ်ဆၣ်ဖိကီၢ်ဖိလၢအဒူအကိးအပံအကျၢၤ ပှၤခးတပိၢ်ဘၣ်သ့ၣ်ဂ့ၤ, အကျဲအိၣ်လီၤ, နတဘျီန့ၣ် ဖးပျဲၢ်ဂီၢ်လီၤကျိန့ၣ်နၤဧၢ, ပှၤဂီၢ်လီၤကျိန့ၣ် တီတီထီမံၤဖးတံၢ်တဒုန့ၣ်အခိၣ်သးဃံလီၤ, ထီမံၤဖးတံၢ်တဒုန့ၣ်ခီဒုးကွၢ်တၢ်လၢဘျး, လၢန့ၣ်ဘျး, မိၢ်ခိၣ်မိၢ်နၤန့ၣ်, တဘျီန့ၣ်ဖးပျဲၢ်ဆ့ၣ်လီၤလိၤလံဧါ, လိၤလံ, လၢလိၤတထံၣ်န့ၣ် ပှၤ ပာ်ကျိပာ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်, တဘျီန့ၣ်ဘၣ်ဃးလၢထီတံၢ်ထီမံၤတရၢန့ၣ်တဲတသ့လၢၤဘၣ်. ပှဲၤ ပဖုသံပျီၢ်ဂီၤဖးအုးတဆ့ခိၣ် တကၠီၤထီၣ်ကိးကၠီၤထီၣ်နၤချုးလၢၤဘၣ်နၤ ပတခွ့ကဲတထံၣ်န့ၣ်လၢသ့ၣ်ကျါဝၤကျါမ့ၢ်တၢ်ကပိာ်တၢ်ကပၤသ့ၣ်ညါလၢၤဘၣ်. တၢ်ကွၢ်မူကွၢ်သကိးကွၢ်လိာ်သးတချုးလၢၤဘၣ်နၤဧၢ, တၢ်အၢထံၣ်န့ၣ်လီၤမၢ်စှၢၤ, တၢ်အကျိန့ၣ်တံၢ်လီၤဝဲဆူၣ်တၢ်တဲဝဲမၤဝဲဘျါအံၤအါ, မ့ၢ်ဘၣ်ဃးလၢ ထီမံၤဖးပှၢ်သံတထံၣ်န့ၣ် နကျိပာ်အိၣ်ဒီးဝံၤလီၤဒုး, တၢ်ဖုသံပျီၢ်ဂီၤ ဖုသံပျီၢ်ဂီၤချုးတချုးသ့ၣ်ညါဘၣ်နၤ ပဆိလီၤခိၣ်အိၣ်မးဖဲန့ၣ်ဃိကဒိၣ်, ဖးပျဲၢ်အိၣ်လၢ သ့ၣ်ခံကွၢ်လီၤ, မၤသးဒ်လီၤ, တၢ်တဒုအံၤဒုး နဒွးကဘၣ်ဝဲယဲၢ်, အထီမံၤဖးတံၢ်န့ၣ် တၢ်တဲဝဲအတၢ်သံလီၤတဘျီဃီလီၤနၤ, ဝဲကိးပသူ ကိးပတီၢ်ချုးလၢၤဘၣ်နၤဧၢ, အဘၣ်ဒီးပှၤတဂၤန့ၣ် ပှၤကၠိဆူၣ်နၤ နတကးဒံးဘၣ်န့ၣ်, အဝဲခးန့ၣ်ဘၣ်လၢကွဲးပူၤနၤဧၢ, ဘၣ်ဃီနၢ်တကးထံးဒီးနၢ်တကးထံးန့ၣ် တၢ်သံလီၤတဘျီဃီလီၤနၤ, ပၢ် တဘျီန့ၣ် ပှၤဖးပျဲၢ်ခးဝံၤန့ၣ် အဝဲတံၢ်လီၤက့ၤကျိဃဲ ဃဲဃဲနၤ, အတုၤလၢတံၢ်လီၤကျိဖဲန့ၣ် ကဘၣ်လၢ ဖးဖီမုၢ်န့ၣ်, တၢ်ဒ်သိးလၢဆၣ်ဖိကီၢ်ဖိလၢအဂုၤအဂၤဒီး နတၢ်ဟဲလီၤလၢမီပူၤက့ၤ, ဘၣ်ဆၣ်သနာ်က့န့ၣ်ဒီး အဝဲဒၣ်တခးဝဲလၢၤဘၣ်. ဒီးတုၤလၢဖးဖီမုၢ်န့ၣ် အကစၢ်ခိၣ်သးဃံတီယူၤထီၣ်မးတဘျီဃီအံၤလီၤ. ပှၤနကစၢ်ခိၣ်သးဃံတီယူၤထီၣ်တဘျီဃီဝံၤန့ၣ်, ပှၤမ့ၢ်မတၤဒုးအမျိုးလဲၣ်နၤ, မ့ၢ်တၢ်အံၤမ့ၢ်ဟဲကဲထီၣ်သးလၢယခးထီၣ်ဒုးဟီနၤ, ဖးပျဲၢ်ကနၣ်ဒီးယၤခီယၤခီ နဘၣ်ဒီးကတမ့ၢ်ဘၣ်နၤ, ပှၤဂၤတဘ့ၣ်အပူၤ ယတပလၢၢ်ဘၣ်တၢ်အူ, ယတပလၢၢ်ဘၣ်တၢ်ဒူတၢ်ကိးအကၠိအကမီၤနီတမံၤဒီး, မနုၤလဲၣ်နၤ, ပှၤနခိၣ်သးဃံန့ၣ် တၢ်အူယူၤန့ၣ်, မဲာ်ခံသူနၢ်ခံဝံၤန့ၣ် ဒ့ယံာ်ဒ့ဒိၣ်ထီၣ်, ဒ့ယံာ်ဒ့ဒိၣ်ထီၣ်န့ၣ်, နတဘျီန့ၣ်, ပှၤဖးပျဲၢ်ဒုး, ပာ်လီၤသးဒုးအါအါ, အဝဲဒုးယကဘၣ်ဆ့ၣ်နီၤအါထိၣ် ယကဘၣ်ကွၢ်လီၤ, ယမ့ၢ်တကွၢ်ဘၣ်ဒုး ယမဲာ်ခံသူနၢ်ခံဝံၤကဒုး, အစ့တပ့ၤဘၣ်နၤဧၢ, မ့ၢ်တၢ်မနုၤကဲထီၣ်သးလဲၣ်နၤ, တဘျီန့ၣ် ဖးပျဲၢ်ဆ့ၣ်နီၤဂီၤက့ၤလီၤခီလၢဘၣ်ဘၣ်န့ၣ်, နဝဲဆ့ၣ်နီၤပှၤ, ဆ့ၣ်နီၤတယၤသၢ, ဖးပျဲၢ်ကွၢ်ဝဲဃဲဃဲနၤ, ဒီးမ့ၢ်ဘၣ်က့ၤတဲကဒီးလၢတဝီပူၤန့ၣ်, တၢ်အုးလၢမုၢ်နၤခီတဘျီဒီး ပှၤတမျၢ်တဖှဲန့ၣ်သၢ, တၢ်သုသ့ၣ်န့ၣ်အိၣ်ဘှံးအိၣ်သါအိၣ်ထီၣ်ဂံၢ်ထီၣ်ဘါဝံၤလံမ့ၢ်နီၤ နတဘျီန့ၣ် သုသ့ၣ်န့ၣ် ဟဲလီၤတဘျီဃီယံၤနၤဧၢ, ပှၤဟဲလီၤတၢ်လၢဖးဖီမုၢ်တကွၢ်လၢ်ဝံၤန့ၣ် ပှၤဒၢးလၢတၢ်ကပၤဖဲန့ၣ်တဖျၢၣ်န့ၣ် တၢ်သုသ့ၣ်ဖှဲးဆံအါမ့ၢ်နီၤ, ဝဲဝဲတဝီတဖျၢၣ်န့ၣ် ဝးသွါက့ၤလီၤ. ဟဲဝးလီၤတၢ်အုးတဘျီ ပှၤဒိဝဲန့ၣ် ဟဲထီၣ်န့ၣ် အသုသ့ၣ်ဝဲတဘျီန့ၣ် ထီၣ်လၢပှၤဒၢးန့ၣ် ဟဲ ဟဲကၠီၣ်ထူဖိလွဲဖိကျိၣ်ဖိစ့ဖိတၢ်ထူးတၢ်တီၤလၢကျိၤလ့ဝါန့ၣ်, ပှၤတဲအီၤဒီးမနုၤမ့ၢ်လဲၣ်, အဝဲကျီသံပှၤညီနၤတမျၢ်တဖှဲန့ၣ်, ပှၤတမျၢ်တဖှဲန့ၣ် ကျီသံဝဲပှၤကူပှၤကညီန့ၣ်, နတမ့ၢ်လၢဟးမၤဝဲကစုကစုဘၣ်နၤဧၢ, အိၣ်မၤဝဲသီၣ်ပၢလၢပၢ်လၢ်, တလီၤဆီဒီးလၢပျၢၤလၢညါပယီၤဂဲၤယံၤဘၣ်နၤဧၢ အတၢ်တဲဝဲလၢပျၢၤန့ၣ် ဘီၣ်သိၣ်ဂဲၤ, တမျၢ်ဂဲၤန့ၣ် ကိးညါဒံး ပှၤပယီၤဂဲၤဒုးဖးန့ၢ်, ပယီၤတလၢၤပယီၤလၢပျၢၤလၢညါတရၢန့ၣ် အအမၤတဂ့ၤအၢရၣ်နၤဧၢ, တၢ်မၤဖးန့ၢ်, အထီၣ်လၢပှၤကညီတဝီမၤတဂ့ၤ, ပှၤဒီပုၢ်ဒီဝဲၢ်သ့ၣ်, တၢ်မ့ၢ်သးဒီးဘၣ်သ့ၣ်ဖိပလံၤခဲခဲတရၢဒုး, တထံၣ်ဘၣ်တၢ်မၤအၢမၤနးပှၤကညီဘၣ်နီၤ, မ့မ့ၢ်ဒ်သိးပှၤသူၣ်က့သးပှၢ်လၢပျၢၤတရၢန့ၣ်, ထံၣ်ဘၣ်ဝဲဒုးသးဟ့ဝဲတဲတဲလီၤ, အဃိန့ၣ်န့ၣ် မ့မ့ၢ်လၢခဲခဲဒုး ပှၤတထံၣ်ဘၣ်လၢၤဘၣ်. ပှၤတမျၢ်တဖှဲးနာ်က့န့ၣ် မၤသံတၢ်ဆူၣ်မဲာ်ကဲမဲာ်လီၤ. ပှၤတၢ်ထူးတၢ်တီၤမ့ၢ်တအိၣ်ဘၣ်န့ၣ် ကူးတၢ်ရံးပှၤကိးဒံး. မ့ၢ်ဖိဒံအဖိသၣ်သူၣ်က့သးပှၢ်သ့ၣ်ညါမနၤကယဲၢ်မ့ၢ်ပှၤအိၣ်လၢဟံၣ်ပူၤန့ၣ် ဆဲးသံကိးဂၤ ကျီသံကိးဂၤလီၤ. အသုသ့ၣ်န့ၣ် တမၤဒီးကျိဒီးဝဲဘၣ်နီၤ, မၤလၢဃဲၤလၢဒီလၢချံလၢပျၢ်လီၤ သုသ့ၣ်န့ၣ်. ဘၣ်ဆၣ်သနာ်က့ဒုး အါလၢဒီမးနီၤ. အဆဲးသံကူးတရံးပှၤညီကိးဝဲ, ပှၤသီၣ်ညါမးပၢလၢပၢလၢ်ပှၤဟီၣ်ဟီၣ်ကီကီ နတဝီသးပှၢ်ဒီးဒံၣ်ဖိဖိလံၤဖိမါန့ၣ်, မံဝဲလၢဖးဖီမုၢ်တကွၢ်လၢ်တၢ်ပှၤမံတၢ်ဆိန့ၣ်, နတုၤလၢတၢ်သီၣ်ဒီးဝ့လၢဝါလၢသုသ့ၣ်န့ၣ် ပာ်ဒီးန့ၣ် လၢပာ်ဒီးပှၤထီၣ်တုၤလၢဒီးဝဲန့ၣ်, ဟဲကၠီၣ်ထူဖိလွဲဖိတၢ်ထူးတၢ်တီၤမ့ၢ်ချ့, တဝီသးပှၢ်ဟဲဒီးမ့ၢ်မတၤဂၤဟးဃ့တၢ်လၢမုၢ်ခံမုၢ်နၤဂၤလဲၣ်. နတၢ်ပာ်ဒီးဒုး ဘၣ်လၢပှၤတဖှဲးမ့ၢ်ကၠီၤသူကၠီၤဝါသ့ၣ်ညါမးနတၢ်ဘိးဘၢမဲာ်သးဖျါမဲာ်သးချံခံဖျၢၣ်နၤ, အဖးပျဲၢ်သ့ၣ်ညါဝဲတမျၢ်မုၢ်, တဲပီကတၢၢ်တဝီသးပှၢ်သးနါပှၤသီၣ်ထၢ, လီၤရံးလၢအလီၤမံခိၣ်ခးလးလၢဖံတၢ်ဟိကရိဘီ, ဖးပျဲၢ်သံ, တယူၢ်ဘၣ်သးနၤ, ပှၤတဘျီန့ၣ်တဲတသ့လၢၤဘၣ်. နဘၣ်ဃးလၢအမါန့ၣ် ဟဲကၠီၣ်မ့ၢ်ချ့, ပှၤဃ့တန့ၢ်ဘၣ်, ပှၤဃ့တန့ၢ်ဘၣ်န့ၣ် ပှၤကူးတၢ်ရံးထူပသံဝဲတဝီသးပှၢ်အမါအဖိအသ့ၣ်ညါဘၣ် ပှၤစ့ပယၤ ပှၤတဝီတဖျၢၣ်န့ၣ်, တၢ်တမ့ၢ်လၢပှၤဒိၣ်ပှၤပှၢ်ပှၤကဲဒိၣ်ကဲထီတဝီဧၢ, ပှၤမၤလၢဂီၤလၢဟါမၤလၢဟါအီၣ်လၢဂီၤထံၣ်လိာ်သးဒီးတၢ်ထူးတၢ်တီၤဧၢ နလဲၤဃုတၢ်ထူးတၢ်တီၤနဃုဘၣ်မး, တမျၢ်တရၢန့ၣ် ပှၤတန့ၢ်ဘၣ်တၢ်ထူးတၢ်တီၤတဘျီန့ၣ် ပှၤနသုသ့ၣ်န့ၣ်, တဲတသ့လၢၤဘၣ်, ထီၣ်စ့ဝဲပှၤဒၢးန့ၣ်ဒ်သိးလၢ နဖး, အဝဲဖးအီၤလၢာ်န့ၣ်, လၢာ်န့ၣ်ဖးပျဲၢ်ကွၢ်ကၠိဝဲဖျါခဲလၢာ်န့ၣ်, ပှၤတုၤလၢကၠီၣ်ထီၣ်မဲာ်ဝံၤတဘျီန့ၣ် ပှၤ, ဒ်သိးလၢပှၤကူးတရံးတဝီသးပှၢ်မါကိးသ့ၣ် ဖးပျဲၢ်ထံၣ်ဝဲခဲလၢာ်လီၤနၤဧၢ နတဘျီန့ၣ်ကၠီၣ်ထီၣ်မဲာ်ဖျါနၤ, တကွၢ်ဝဲစုညါလၢၤဘၣ်. တၢ်တမ့ၢ်ပှၤကွၢ်ဒီးတၢ်ဂီၤမူကါဒီး ကဲထီၣ်သးကိၢ်ကိၢ်လၢလၢ ဖးပျဲၢ်န့ၣ် တသ့ၣ်ညါလၢၤလၢ သူၣ်အိၣ်သးအိၣ်ထီတံၢ်ထီမံၤတဒုန့ၣ်လၢၤဘၣ်. ဝံၤဘၣ်ဆဲးဒီးကျိလၢချၢဃံဝံၤန့ၣ်, ဖးပျဲၢ်ထးအုးဒီးဒီပာ်ဝဲလၢကပၤသဝါနၤ, ရိးဒီးညါတၢ်အူတၢ်ပီနံၤနူၤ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 ဖဲန့ၣ်တဘံၣ်အဖိန့ၣ် နကလံၤန့ၣ်ဟဲအူညါအူန့ၣ်, ပှၤကလံၤဟဲအူန့ၣ် တၢ်ဖးပျဲၢ်ဒွးဝဲလၢမဲာ်ဝဲဒုး မ့ၢ်က့ၤစံၣ်မ့ၢ်ဂ့ၤ မ့ၢ်က့ၤတမံၤဂ့ၤတမံၤမ့ၢ်ဂ့ၤဒုး လူၤတၢ်ဆၢကတီၢ်တချုးဘၣ်. ဖးပျဲၢ်အရူၢ်တၢ်တၢ်အူတၢ်ပီတပျၢ်ဖိန့ၣ် မ့ၢ်ကစၢၢ်ကလိသ့ၣ်ဒိၣ်ကျိၤသွါဒိၣ်ထဲလဲၣ်တဒိၣ်ဘၣ် ဖးပျဲၢ်တဲတသ့လၢၤဘၣ်. ဖးပျဲၢ်ယူၤညါယူၤ ယူၤ ပှၢ်ဝဲယူၤဒီးယူၤ ယူၤဒီးယူၤ ယူၤထုးဖဲဒ်အိၣ်တ့ၢ်က့ၤတခါဒီးခံခါတၢ် တဘျီဖိလဲၣ်. ပှၤဖးအီၤလၢခါထီၣ်မး ယွဲယွဲ ခါဖဲန့ၣ်ခံခါဒီးသၢခါန့ၣ် ဟဲက့ၤတၢ်အုးမးလၢတဝီခိၣ်ထီန့ၣ် နတၢ်အုးလၢတဝီခိၣ်ထီန့ၣ် ပျၢ်လီၤက့ၤစုန့ၣ် တၢ်တရၢန့ၣ် ပှၤတဲသ့နၢ်တပၢၢ်ခဲလၢာ်ယံၤဘၣ်နီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢ ပှၤသူၣ်က့သးပှၢ်လၢပျၢၤလၢညါဒ်ဒ်သိးလၢယဖိသၣ်ခါသ့ၣ် မ့ၢ်ယနၢ်ဟူဘၣ်က့ၤ ပှၤတဲဝဲတၢ်လၢပှၤသူၣ်က့သးပှၢ် လၢတၢ်ကၠိတၢ်ကမီၤဆူၣ်ဘၣ်ဃးလၢတၢ်ကသုကဖးတရၢန့ၣ် နပှၤဂဲၤတၢ်န့ၣ်အိၣ် ဒ်သိးလၢညါဘၣ်တဲပှၤသးပှၢ်တဂၤန့ၣ်ဒုး ယတဘၣ်သးကိးအမံၤအသၣ်ဘၣ် ဘၣ်မနုၤအဃိလဲၣ် ခဲဒုးအဝံကၠီၣ်ကလၤဟးဒံး အဖိအလံၤအိၣ်တီၢ်ဒံး ပှၤသးပှၢ်တၢ်တဲဝဲပှၤသူမွဲကျိတၢ်ဖးဒိၣ်ညါ အဖးပျဲၢ်ခါကီးဝဲတခါဒီး ပှၤဖးန့ၣ် အဃိန့ၣ်ဒုး မ့ၢ်တမ့ၢ်ထဲလဲၣ်သ့ၣ်ညါဘၣ် ပှၤတၢ်မ့ၢ်သးယဲဒုးယနါမးနီၤ တၢ်ရၢန့ၣ် ပှၤကၠိကမီၤဆူၣ်တၢ်မးနၤဧၢ အဃိန့ၣ် ဖးအီၤလၢာ်သုးဘူးဝဲကစၢၢ်န့ၣ် အဝဲထုးဘူးဝဲကစၢၢ်န့ၣ် က့ၤခါဝဲဖဲန့ၣ်တခါဒီးခံခါန့ၣ် က့ၤဝဲတုၤလၢဟံၣ်လ့ပူၤန့ၣ် အရူၢ်ပယၢ်က့ၤဝဲတၢ်အူတၢ်ပီဝံၤန့ၣ် ဖးပျဲၢ်က့ၤတဘျီဃီလၢတဝီပူၤန့ၣ် ထးဒီးန့ၣ် အပှဲၤကလီနၤဧၢ ဖးပျဲၢ်ကလီဆဲးညါတမျၢ်တရၢန့ၣ် အပှဲၤကလီဝဲမ့ၢ်ဘၣ်တဂၤဒုးသီၣ်တဲာ်ဖဲန့ၣ်တကုာ်ခံကုာ်, ကလီမ့ၢ်ဘၣ်တဂၤန့ၣ် သီၣ်တဲာ်ဖဲန့ၣ်တကုာ်ခံကုာ်, က့ၤစံၣ်က့ၤစံၣ်တၢ်တဝီဖျၢၣ်အါပှၤဒၢးခိၣ်တဘျုးလၢအဖျၢၣ်လီၤဒုး နကကဲဝဲကိးဂၤဒဲးဒုးကဲဝဲတချုးဘၣ်. ဖးပျဲၢ်က့ၤတုၤလၢအဒၢးလၢတဝီသးပှၢ်ဒီးန့ၣ်, ဝဲဖါတံၢ်, ဝဲဖါတံၢ်, တဝီသးပှၢ်ဘှ့ၣ်လံတက့ၢ်, လၢန့ၣ်သးပ့ၤနီၣ်သးသးပူၤ, ပှ့ၤကွၢ်ဝဲတမျၢ်တဝံၣ်လီၤဝဲဖိသၣ်မုၣ်ဖဲန့ၣ်တဂၤန့ၣ် နလၢတဝံၣ်လီၤဝဲကတုၤန့ၣ် ကူးဃီၤဝဲအကိာ်ဖဲန့ၣ်ဖျိး, လၢကူးဃီၤဝဲအကိာ်န့ၣ် နပၢ်ဖးအီၤလၢာ်ဒီတုၤဃီၤသဝီက့လီၤ. နတၢ်တၢ်ပှၤဂၤအါထီၣ်ဒုးကမၤဝဲကိးဂၤဒဲးဒီးမၤစၢၤဝဲတသ့က့ဘၣ်. နဖးပျဲၢ်သွဲၣ်ဃီၤဖြးလၢန့ၣ်ခိၣ်သးဃံလီၤတဲာ်ထၢန့ၣ်, ပှၤဖးအီၤလၢာ်ကိးပသူန့ၣ်ညါဝါ တမျၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ်, အိၣ် မတၤဂၤလီၤ, အိၣ် လဲၤကျီသံကီး, ပှၤဟဲဝးဃီၤဒီဖှဲးပှၤလူၤကျီဝဲဖးအီၤလၢာ်န့ၣ် ပှၤဖးအီၤလၢာ်ဝံၣ်ဝါဒီးဒီလၢာ်တဘ့ၣ်န့ၣ် ဝံၣ်တခံခိၣ်တဒ့မ့ၢ်ကလံၤအူသီၣ်ဂီၤအူကလံၤဟဲသီၣ်ဂီၤဟဲသ့ၣ်ညါဘၣ်. ဖးပျဲၢ်တပျ့ၤဒီးတပျ့ၤ, တပျ့ၤတပျ့ၤန့ၣ် မ့မ့ၢ်ဒ်သိးလၢ တဝီတဖျၢၣ်န့ၣ်, ဖးအီၤလၢာ်တဝီတဖျၢၣ်န့ၣ် တမျၢ်တရၢန့ၣ် မၤသံထုးသံဝဲပှၤဒူဖိပှၤတဝီဖိန့ၣ် မုၢ်မးတဝီဘၣ်ဒီး တဲမၤသံအကျါ မ့မ့ၢ်လၢဖးအီၤလၢာ်န့ၣ် ကျီဝဲပှၤတမျၢ်တရၢန့ၣ် ကျီဒီးကျီကျီကျီတုၤလၢမုၢ်ဝါထီၣ်ကဒုဒုကဒုဒုန့ၣ်, တၢ်အုးလၢမုၢ်ဝါထီၣ်ကဒုဒုကဒုဒုလီၤဒုး ငါကျီဝဲသံလၢာ်ကၠီ, အိၣ်တ့ၢ်တဂၤလီၤနၤဧၢ, နအိၣ်တ့ၢ်တဂၤန့ၣ် တမျၢ်ခိၣ်, တမျၢ်ပျဲၢ်ခိၣ်ဆၢန့ၣ်, ဖးအီၤလၢာ်ကကျီသံလီၤဒုး ဖးအီၤလၢာ်ဆိကမိၣ်တၢ်ချုး ပှၤဝဲဒုး ယမ့ၢ်မၤသံအီၤဖဲဒုး ယကဘၣ်ကၢ်အီၤဒၣ်ဟဲ, ဖးပျဲၢ်ဆီလီၤက့ၤဒီး တဲယၤတထံၣ်, မ့ၢ်မတၤဂၤမၢလီၤနၤလၢနဟဲအီၣ်ဟုၣ်အီၣ်ဘျးတၢ်လၢယဒူယတဝီလဲၣ် နယၤကဲအခိၣ်ဧါ, နတဲမ့ၢ်ချ့ နတဲတတဲဒုး ယကကအုၣ်မူသူတဘ့ၣ်လီၤနၤအံၤဒုး တချုးလၢယမၤသံနၤဘၣ်ဒုး ယကဂဲၤနၤလၢဆါဆါတထံၣ်နၤအံၤ အါအါ, ဝဲ တမျၢ်တဂၤန့ၣ် ပျံၤတၢ်ဖုးတၢ် တၢ်တဘျီန့ၣ် အဝဲတဲပျးဝဲနၤ, တၢ်အုးလၢတဲပျးဝဲဒီး ပှၤမၢလီၤကၢ်န့ၣ်ကၢ်န့ၣ် မၢလီၤ မၢလီၤဃီ, တဘျီဖိန့ၣ် ပှၤ မ့မ့ၢ်လၢတဝီသးပှၢ်တဲတသ့လၢၤဘၣ်. နကစၢ်န့ၣ် သံလၢအမူလၢကၢ်ယံၤလီၤ တၢ်ပှၤနီၢ်ဒိၣ်ပှၤယီၢ်ယၤဘျီ, အဘျီဒီး မ့မ့ၢ်လၢဖးအီၤလၢာ်န့ၣ် ပှၤနဝဲကွၢ်ဝဲဒ် မ့ၢ်တဝီတဖျၢၣ်ဘၣ်ဒီး ပှၤဒူဖိတဝီဖိဒုးဒုးပှၤပှၤသံညါခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဒုး မ့ၢ်ဘၣ်ဃးလၢတမျၢ်တရၢဒီး ယကဘၣ်စ့ကိးဂၤဒဲးလီၤ တဂၤမးယတပာ်မူဘၣ်. ဟဲမၤထုးပသံ ယပှၤဒူဖိပှၤတဝီဖိ ဟဲမၤသံပှဲၤကိးဂၤဒဲးဒုး, အဘျီန့ၣ်ဒ်သိးလၢတမျၢ်လၢအဂုၤအဂၤန့ၣ် စံၣ်ဝဲပူၤနီတဂၤဘၣ်နတဲဝဲ, ဖးအီၤလၢာ်စ့ဝဲကလါဖဲန့ၣ် မ့ၢ် 20, 30, 40, 100 သ့ၣ်ညါဘၣ်. ဖးအီၤလၢာ်ကျီသံလၢာ်ကၠီ, နတၢ်မ့ၢ်သးပာ်မူဝဲတဂၤလၢပျဲၢ်ခိၣ်ဆၢန့ၣ်, ကဲ, က့ၤနဲၣ်ပယၤ, နမ့ၢ်နဲၣ်ပယၤဒုး ယတမၤသံနၤဘၣ်, နမ့ၢ်တက့ၤနဲၣ်ပယၤလၢနတၢ်လီၢ်တၢ်ကျဲဘၣ်ဒုး ယစ့နၤလီၤ. အတမျၢ်ပျဲၢ်ခိၣ်ဆၢဖဲန့ၣ်တဂၤန့ၣ် အတက့ၤက့ၤမး နတၢ်မ့ၢ်သးဖးအီၤလၢာ်ယၤဖဲန့ၣ် မဲာ်ကွၢ်ဝဲန့ၣ် ခံထံၣ်သၢထံၣ်လီၤဒုး နပှၤ ဖးပျဲၢ်မဲာ်သၣ်လီၤကအိၣ် နါလီၤကအိၣ် မဲာ်ပိာ်ခီဖျိလီၤ တူၢ်ဝဲတန့ၢ်လၢၤဒီး အဘၣ်က့ၤ ဖးအီၤလၢာ်ပိာ်ထီၣ်ဝဲအခံန့ၣ်, ပှၤနၤက့ၤဒီးက့ၤ က့ၤ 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 မ့ၢ်တဲလၢဖုၣ်န့ၣ် ပှၤထီၣ်ဘးဖဲန့ၣ် စှၤသီတဘျီန့ၣ် က့ၤဝဲတုၤလၢတၢ်လီၢ်တၢ်ကျဲနၤ, မ့မ့ၢ်ဒ်သိးလၢတဝီသးပှၢ်ဒုးအိၣ်တ့ၢ်လၢခံပၢၢ် နီၣ်ထီၣ်က့ၤသးန့ၣ်န့ၣ် သံသူၣ်ဧၢ, ကလၤကျီမံၤဧၢ, ယဒံၣ်ဖိယဖိယလံၤဖိယမါတရဲၣ်သံကၠီဒီး ဘၣ်ဖးပျဲၢ်မၤတၢ်, ဘၣ်နၤသူၣ်အုးသးအုးဒီးသူၣ်အုးသးအုးက့ၤ, မဲာ်ထံမဲာ်နိဒီးမဲာ်ထံမဲာ်နိက့ၤ, သးဘၣ်ဖှီၣ်ဒီးသးသဲၣ်ဖးတၢ်သူၣ်အုးသးအုးန့ၣ် တၢ်တၢ်ဘၣ်ဝဲအီၤလၢအလၢာ်န့ၣ် ကစၢ်မါဒီးသံအဖိဒီးသံဟံၣ်ဖိဃီဖိဒူၣ်ဖိထၢဖိပှၤသံမးကိးဂၤဒဲးန့ၣ်, ဘၣ်ဆၣ်သနာ်က့န့ၣ် အဝဲဒုးဆိကမိၣ်ဝဲဒုး မ့ၢ်ဘၣ်ဃးလၢ ယဖိဒိၣ်ခွါဖးအီၤလၢာ်ဒုး နတသံဘၣ်ဘၣ် ဝဲဒုးကဘၣ်အိၣ်ခိး, ဘၣ်ဆၣ်သနာ်က့လၢတၢ်နံၤအသီအဝဲန့ၣ် အဝဲပှၤဘၣ်ကုၢ်ထီၣ်ဘၣ်က့ၤပှၤညီ ဘၣ်ခူၣ်လီၤဘၣ်ဘၢက့ၤပှၤညီန့ၣ်, ဘၣ်ဃးလၢတဝီသးပှၢ်န့ၣ်ပှၤ အကစၢ်ဒုး သးဘၣ်ဖှီၣ်ဝဲလၢအလၢာ်က့ၤလီၤ. လၢန့ၣ်ခီတသ့ၣ်ညါဝဲ ဒ်သိးလၢဖးအီၤလၢာ်ဟဲက့ၤမွၤဝဲတမျၢ်တရၢန့ၣ်, တၢ်မ့ၢ်သးလၢတမျၢ်တရၢန့ၣ်ခီဒုး နမ့ၢ်ကဲတမျၢ်တကဲတမျၢ်သ့ၣ်ညါဘၣ်. အလၢန့ၣ် ဖုပှၢ်ကံကျ့ၤဝဲကျါက့ၤလီၤ. ခူၣ်လီၤဘၣ်ဘၢမၤဘံၣ်မၤဘၢဝဲလၢာ်ကၠီ, အဝဲဒုးနာ်ဝဲလၢဖးအီၤလၢာ်တသံဘၣ်. ဖးအီၤလၢာ်မ့ၢ်သံဒုးကၠိကဘၣ်အိၣ်, အဝဲဒုးဖးအီၤလၢာ်ဒုး မ့ၢ်တလဲၤဃုအီၣ်ဃာ်တၢ်ဘၣ်ဒုးကဘၣ်ဟဲက့ၤမၤတၢ်တမံၤမံၤ, တၢ်ကစၢ်န့ၣ်ခီဒုး သးပ့ၤနီၣ်သးမးနီၤ. မ့မ့ၢ်လၢ ဖးအီၤလၢာ်န့ၣ်သု အီၣ်တုၤလၢပှၤလဲၤတၢ်ဂုၤလၢတမျၢ်တရၢန့ၣ် တၢ်လီၢ်တၢ်ကျဲန့ၣ် ဖးပျဲၢ်ကွၢ်ကၠိဝဲဒုး နလ့ၣ်ဧၢမုၢ်, နတဲတၢ်တဖှဲန့ၣ်လီၤတံၢ်လီၤဒီး, လီၤတံၢ်လီၤတၢ်တဲအီၤပှၤသရၣ်ဖးဒိၣ်, မၤသံယၤတဂ့ၤ, လၢမၤသံယၤတဂ့ၤန့ၣ် ချၢဃံသီၣ်ညါမး ရ့လီၤမးမ့ၢ်ဘီ, ဖးအီၤလၢာ်ဆဲးသံအီၤနၤဧၢ, ပှၤဖးအီၤလၢာ်ထွါက့ၤဝဲအဒီလၢတဘ့ၣ်န့ၣ် ဃဲဃဲဆိဝံၤလီၤက့ၤလၢထၢၣ်ပူၤကြီ, ပာ်က့ၤလၢယီၢ်ဒ့လိၤကြီ, ဝံၤန့ၣ် ပှၤဖးပျဲၢ်တဆဲးဒီးဝဲကျိလၢဘၣ်ဘၣ်န့ၣ်, နတဘျီန့ၣ်အဝဲလဲၤလီၤဝဲနၤ, အဒီန့ၣ်ပာ်ဝဲလၢကပၤလီၤ အဒီတဘ့ၣ်န့ၣ် တၢ်ဖးထီၣ်ဖိညါက့ၤ ဝဲနၤဖးပျဲၢ်လဲၤဒီးလဲၤ, လဲၤလဲၤလဲၤတၢ်ဖဲန့ၣ်တပစၢ်ဖိန့ၣ်လဲၤဝဲတုၤ, တၢ်အုးလၢလဲၤဝဲတုၤန့ၣ် ပှ့ၤကွၢ်ဝဲတမျၢ်တရၢယၤတၢ်လီၢ်တၢ်ကျဲဒုး ပှၤထဲန့ၣ်ပိာ်တ့ၢ်ပိာ်ခွါ, ဖးန့ၢ်, အီသံးအီမ့ၤသူၣ်ဝံၤသးဆၢတၢ်ဖးန့ၢ်, တဘျီန့ၣ်ဖးအီၤလၢာ်န့ၣ် ဒဲးဒ်ဝဲသ့ၣ်လၢဖဲန့ၣ်ခံဘ့ၣ် နရူဒီးဝဲတၢ်အူတၢ်ပီနံၤနူၤ, နံၤနူၤနံၤနူၤ, နံၤနူၤန့ၣ်, ဆူလီၤဝဲလၢအထၢၣ်ပူၤဃဲ, ဒ်သိးလၢတၢ်ဒူတၢ်ကိၢ်အကၠိမ့ၢ်အိၣ်န့ၣ် အတၢ်သုတနၢဘၣ်ကၠိ သုတမၤဘၣ်ကၠိန့ၣ်, တၢ်ကစၢ်ဒုးသ့ၣ်ညါဝဲလၢတၢ်လီၢ်ဝဲဒုး, အိၣ်ဒီးပှၤဂဲၤတၢ်အူတၢ်ပီတၢ်ကသွံကဖး, အိၣ်ဒီးပှၤမဲာ်သးချံအိၣ်ခံကထၢနၤဧၢ, အဃိန့ၣ် ဖးပျဲၢ်မၤဟါမၢ်ယၤကၠိဃဲ, တဘျီန့ၣ်အဝဲလဲၤလီၤဝဲကိညိ ကိညိကိညိနၤ, တၢ်အုးလၢလဲၤဝဲတုၤန့ၣ် ပှၤကွၢ်ဝဲနထံၣ်ဝဲတမျၢ်ခိၣ်ဖဲန့ၣ်တဂၤနၤဧၢ, တမျၢ်ခိၣ်တဂၤန့ၣ် ပှၤအပျဲၢ်န့ၣ်အတၢ်ဒ့ၣ်န့ၢ်အသံအတၢ်ဒုးအီၤမ့ၤ, အပျဲၢ်န့ၣ်အဲၣ်ဝဲဂ့ၤကတၢၢ်နၤ, ပှၤဖးပျဲၢ်ကွၢ်ဒီးယၤခီယၤခီ, ဘၣ်ဒီးပှၤတဂၤဒုး, ကဘၣ်မ့ၢ်တမျၢ်ခိၣ်, ယကဘၣ်မၤဒ်လဲၣ်နၤ, အိၣ်ညါမးတဘျုးလၢဂၤညါ, အိၣ်ဒၣ်ဝဲ, တဘျီန့ၣ်ဖးပျဲၢ်န့ၣ်လဲၤဃီၤကိညိကိညိကိညိလဲၤဃီၤဘူးလံဧါ လၢဘူးလံတထံၣ်န့ၣ် နဖးပျဲၢ်န့ၣ်ရူဒီးညါတၢ်အူတၢ်ပီနံၤနူၤနံၤနူၤနံၤနူၤ ပှၤထုကဖၣ်သးကမဲာ်တၢ်တဘံၣ်အဖိလဲၣ်, မ့ၢ်ဘၣ်ဃးလၢပှၤအိၣ်ဖဲန့ၣ်တၢ်ခိၣ်တၢ်ဃၢၤဖဲန့ၣ်တရၢန့ၣ် ဝ့ၢ်တီၢ်လီၤမံလၢာ်ကၠီ, တၢ်အီၣ်လီၤမံလၢာ်ကၠီန့ၣ် ဝ့ၢ်တမျၢ်ခိၣ်ဖဲန့ၣ်တဂၤန့ၣ်ကွၢ်တၢ်ဟဲ, ဝ့ၢ်ပျဲၢ်သ့ၣ်, ဒီးသုအီသံးသုမူသုမံ တဲပီကတၢၢ်ဒီး, ဝဲနၢ်တကးထံးတဒီန့ၣ်သီၣ်ညါမး ဆဲန့ၣ် ဝဲတမျၢ်ခိၣ်တဂၤန့ၣ်က့ တမ့ၢ်ပှၤကလီကလးက့ၤဘၣ်နၤဧၢ, ဝဲကဲဝဲကညီလၢပှၤပံပှၤကျၢၤနၤ, အကဲဝဲကညီလၢအိၣ်ဒီးတၢ်အူတၢ်ပီတဂၤက့ၤနၤဧၢ, တၢ်မ့ၢ်သးဒုးတဆူၣ်ထဲန့ၣ်ညါဘၣ်, တမျၢ်ခိၣ်ခံဂၤတဂၤဧၢ ဝဲတဂၤအံၤ, အီနၢ်တကးထံးသီၣ်ဆှဲန့ၣ် အတၢ်သွံလီၤမးတကဲးနၤ နတဘံၣ်အဖိဒီး, နလၢဆဲးဝဲဒၣ်န့ၣ် တၢ်လၢန့ၣ်ပှၤပှၤအိၣ်ဒီးတၢ်ဂ့ၤတၢ်ဝါက့ၤ, ဖးအီၤလၢာ်ယၤတချုးတဝါဘၣ်နၤ, တၢ်တပလီၢ်သးန့ၣ် ဘီၣ်သိၣ်အိၣ်ဒီးဖဲန့ၣ်သၢဒုမ့ၢ်ဟဲကျဲဖဲလဲၣ်ပလီၢ်သ့ၣ်ညါဘၣ်, ဘီၣ်သိၣ်သၢဒုန့ၣ် ဝါဃီဖဲန့ၣ် မ့ၢ်န့ၣ်ခံခီဝဲသးဒီးဖးအီၤလၢာ်ထံးန့ၣ်, ဘီၣ်သိၣ်ကညီထီၣ်ဖီလီၤ ကညီထီၣ်ဖီလီၤတၢ်သၢဒုညါ, မ့ၢ်တဘှီတဒုဘှီတဒု နတဘျီန့ၣ်, ဒ်သိးလၢဖးအီၤလၢာ်သ့ၣ်ခီဒုး အပှၤပံပှၤကျၢၤက့ၤမ့ၢ်ဧါ တၢ်နမၤလီၤဘီၣ်သိၣ်တၢ်ကဝဲၤပျံၤဘၣ်, ဖးပျဲၢ်ခဲခိၣ်ဂဲၤပျုၢ်, တဆံရံရၣ်ခဲခိၣ်ဝံၤဝါဃီဒီးဒီလၢာ်ဖဲန့ၣ်တဘံၣ်အဖိန့ၣ်မ့ၢ် နကွၢ်ဒီးဂ့ၤ, မ့ၢ်ဘီၣ်သိၣ်ကဲက့ၤဘီၣ်သိၣ်ဧါ ဘီၣ်သိၣ်တကဲက့ၤဘီၣ်သိၣ်လဲၣ်သ့ၣ်ညါဘၣ်နၤ သီၣ်တဲာ်သီၣ်ဖုပ့ၤသံဝဲဖဲန့ၣ်သၢဒုဒဲး, လီၤမၢ်ဖဲန့ၣ် ကဲဝဲဘီၣ်သိၣ်တၢ်အူတၢ်ပီ, တဘျီန့ၣ် နမ့မ့ၢ်လၢတမျၢ်ခိၣ်တ့ၢ်တဂၤန့ၣ်, ဖးအီၤလၢာ်ဝါဃီန့ၣ် ဖးအီၤလၢာ်ကျီဒီးကျီတနုာ်ယံၤဘၣ်နၤ ထိဒီးထိတကးဘၣ်နၤ တၢ်မ့ၢ်သးဖးအီၤလၢာ်ဒ်အ့ၣ်ဟ့ၣ်နၤ နကတဘၢဘၢလၢနဖးအီၤလၢာ်တပျဲဒီးတပျဲ တပျဲ တပျဲတပျဲဖဲန့ၣ်တဘျီဖိဒီး ပှၤ တမျၢ်ခိၣ်န့ၣ်ဂဲၤဝဲတကဲလၢၤဒီး တမျၢ်ခိၣ်န့ၣ်ဂဲၤဝဲတကဲလၢၤဝဲဒုးန့ၣ် ပာ်ဖးအီၤလၢန့ၣ် ကဲတအံၤဂၤတမျၢ်ခိၣ်တဂၤန့ၣ် ဒီးအစုဒ့ခီၣ်ဒ့န့ၣ် ကဲတအံၤဂၤဝဲဒီးသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် ကဲတအံၤဂၤဖဲန့ၣ်ဝံၤဘျီန့ၣ် ကဲ နတဲယၤတထံၣ် တဲတၢ်လီၢ်တၢ်ကျဲဝဲ နခိၣ်အိၣ်ဒံးတဂၤဒံး မ့ၢ်ဧါ, နခိၣ်ဒံးတဂၤန့ၣ် ကဲအိၣ်ဖဲလဲၣ်, တဲဒံး, တမျၢ်ခိၣ်န့ၣ် ကွၢ်ကဝဲဖးလၢမဲာ် ထံ မ့ၢ်ဘၣ်သးမၤသံယၤန့ၣ် မၤသံကီး, ဘၣ်သးမၤသံကီးသ့ၣ်ညါမးနၤ ဖးပျဲၢ်နါကိၢ်လံ ဆံးဘီမဲာ်သးသီၣ်ထါ, ဖးအီၤလၢထိဒီးထိ ထိဒီးထိ ထိ ထိလၢဘျဲထိတဘျီန့ၣ် ပှၤ နတဲတသ့လၢၤဘၣ်, နမဲာ်သးတံာ်တာ်ဝဲဖဲန့ၣ်လၢကၠီပျီန့ၣ်, အဖးပျဲၢ်ကွၢ်ဒီး ပှၤတဂၤဒုးဘၣ်နီတမံၤဘၣ် ယကဟဲက့ၤစံးနၤလၢဂၢၢ်ဂၢၢ်, ထးအုးဒီးဝဲဒီဖိကျိဖိဝၣ်ဖိဆွံလၢ်လၢ်တြီၤပှၤဝဲလဲၤလီၤဝဲလၢလ့ဖးဒိၣ်ပူၤန့ၣ်, ဖးပျဲၢ်လွဲ လွဲလွဲလွဲဝဲတုၤလၢလ့လီၢ်ကဝီၤန့ၣ်, လဲၤတုၤလၢလ့လီၢ်ကဝီၤန့ၣ် ပှၤကွၢ်လ့တလ့လ့ပူၤ ပှၤဖးမုၢ်ညါနၤ မဲထီၣ်ဒီးထံဖိထံ ဒီးမဲထီၣ်ဒီးသ့ၣ်ဖိဝၣ်ဖိပြံကဒံပြံဒၢန့ၣ် ပှၤကွၢ်ဝဲလီၤအဲၣ်မး, ဒီးဖီန့ၣ်ထီၣ်ပၠးဂီၤဂီၤ ပှၤဖီလီၤအဲၣ်မးနၤဧၢ, တကးဒံးဘၣ်န့ၣ် ဖဲန့ၣ်လ့တလ့နၤကပၤနၤ အိၣ်ဒီးထံဖိကျိဖိဖဲန့ၣ်တဘိနၤဧၢ, ပှၤကွၢ်ဝဲတၢ်လီၤ တၢ်လီၤဖးမုၢ်ညါနၤ နဘၣ်ဒီးတၢ်လီၤမုၢ်တမီၤမီၤဒုးအိၣ်မးဒီး ပှၤကူက့ၤဝၤကၤက့ၤဒုး တၢ်အခိၣ်ဒုးကဘၣ်အိၣ်ဒံးတဂၤဒံး, ဒ်သိးလၢ လၢနတဂၤတဲဝဲအသိးလီၤ ကဘၣ်အိၣ်ဒံးတဂၤဒံး, ဖးပျဲၢ်ထးအုးဒီးအဝဲလွဲလီၤဝဲကိညိကိညိန့ၣ်, တုၤလၢလွဲလီၤဝဲကိညိကိညိကယီၢ်ဒီးဝဲပှၤလ့တကီၢ်လာ်ဒီး တၢ်သီၣ်ညါမး ထူထူ ပှၤဖးအီၤလၢကိးကါညါမး ဖီလီၤလၢလီၢ်ခံမ့ၢ်န့ၣ် ဖိဖိဖိ အိ မတၤဒုးခွံယခါလဲၣ်, ဖးပျဲၢ်ကွၢ်လီၤသးနၢပှၤအၢသးနၢပှၤထီၣ်ဂီၤမးက့ၤလီၤ, နတဘျီနၤဝဲလီၤဝဲဃီနၤ အ့ဟ့ၣ်မ့ၢ်မနုၤလဲၣ်နၤ, လဲၤဂီၤလဲၤဂီၤလၢကထီၣ်လ့တကီၢ်လာ်တၢ်သီၣ်ထူထီ ဖျီဖဲလီၢ်ခံဖဲန့ၣ် ခံကဒါသၢကဒါ, အ့ဟ့ၣ် မ့ၢ်မနုၤခွံယၤတမံၤလဲၣ်, တဘျီဖိန့ၣ် ဖးပျဲၢ်ရူဒီးတၢ်အူတၢ်ပီ နံၤနူၤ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  ရူဒီးဝဲတၢ်အူတၢ်ပီထုကဖၣ်သးကမဲာ်တၢ်ဖဲန့ၣ်တဘျီဖိန့ၣ်, လ့ကၢၢ်ကီၢ်န့ၣ် ကလံၤန့ၣ်ဟဲတဝံၤလီၤလီၤန့ၣ် ပှၤကလံၤဟဲတဝံၤတဘျီခီန့ၣ် နဘၣ်ဃးလၢတၢ်ထူအီၤတမံၤန့ၣ် မိၢ်ပှၢ်ဒ်တဲတသ့လၢၤဘၣ်, နမိၢ်ပှၢ်ဖျါထီၣ်မးက့ၤလီၤနၤဧၢ, နမိၢ်ပှၢ်ဖျါထီၣ်ညါမးကဒုဒု ကဒုဒု သူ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  ကဒုဒု ကဒုဒုန့ၣ်, ဖးအီၤလၢတခီဒု အ့ဟ့ၣ်နကလဲၤဃီတနံၣ်, ဖးပျဲၢ်ဝါဃီကျီ ပံာ်ကျီမ့ၢ်ကျီ ကျီခံခူၣ်ဒု ခံခူၣ်ဒု ခံခူၣ်တပျ့ၤ တပျ့ၤတပျ့ၤနတဲတသ့လၢၤဘၣ်, မ့ၢ်ဘၣ်ဃးလၢတၢ်ခီကျဲဖဲန့ၣ် ခံဒုလၢထူဝဲဖးအီၤလၢနရံးလီၤမးမ့ၢ်န့ၣ်ဒီး ရံးလီၤမ့ၢ်န့ၣ်တူၢ်န့ၣ်, ဖးအီၤလၢလဲၤကွၢ်လီၤဝဲ မၤသးယါလီၤ, တဘျီညါဒုနဒွးဘၣ်, ဖးအီၤလၢဆဲး သံက့ၤဝဲသုသ့ၣ်ဖဲန့ၣ်ခံဒုဒဲးန့ၣ်, ကဲဝဲဒၣ်တဲပြဲၢ်ပီတဃာ်နၤဧၢ, ကဲဝဲဒၣ်တၢ်မုၢ်ဃၢ်ခီဟံၣ်ခီဃီခီကျဲန့ၣ်, ဒီးတုၤလၢတၢ်ခံဒုန့ၣ်သံဘျီန့ၣ်, နကလံၤလၢဖးအီၤလၢကိးဝဲလၢကလံၤအူတၢ်တရၢန့ၣ်တၢ်လီၤယၤနၤ, တုၤလၢလီၤယၤဒု ဖးအီၤလၢန့ၣ်ဟဲလီၤနၤဧၢ, ကျီ ကျီကျီဟဲထီၣ်တုၤ တၢ်အဝဲဟဲယီၢ်ဝဲလၢခိၣ်တရၢန့ၣ်သီၣ်ယံၤမးနီၤ, ဘၣ်တဲဖုဒီး ဘၣ်တဲလၢခ့လၢခါလၢာ်လီၤ. တတဘျီန့ၣ် အဝဲဟဲထီၣ်ဝဲတုၤလၢလ့တကွီလာ်န့ၣ်, ပှၤကွၢ်ဝဲလၢၢ်ဖိဒုး ပှၤတၢ်လီၢ်တၢ်ကျဲဝဲဒုးဖးမုၢ်ညါနၤ, တဘျီန့ၣ် ပှၤဖးပျဲၢ်လွဲန့ၣ် ကျီကျါ ကျီလွဲဘူးထီၣ်ဘူးထီၣ် ပှၤတဘျီဝဲဒုး လ့ခးလာ်တရၢန့ၣ် အတၢ်ထူးတၢ်တီၤဖျါလံနၤဧၢ, တၢ်ထူးတၢ်တီၤတရၢန့ၣ် ပှၤဖးအီၤလၢကွၢ်ဒုး အိၣ်ထဲန့ၣ် ကျိၣ်ဖိစ့ဖိတၢ်လုၢ်ဒိၣ်ပှ့ၤဒိၣ် တၢ်လုၢ်ဒိၣ်ပှ့ၤဒိၣ်တၢ်မျၢ်ပလဲလၢနၤဧၢ, ဖးပျဲၢ်သးခုဝဲဂ့ၤကတၢၢ်, ဘၣ်ဆၣ်နာ်က့တလီၤကီဝဲဘၣ်, အဝဲလွဲကဒီးစုညါနၤ, လွဲလွဲဘူးထီၣ်ဘူးထီၣ်ဘူးထီၣ် ပှၤလွဲန့ၣ် ကွၢ်ကၠီဝဲလၢတၢ်မဲာ်ညါန့ၣ် တၢ်ဖျါသူ သူသူသူတခါနၤဧၢ, မ့ၢ်မတၤဒုမတၤဒုသ့ၣ်ညါဘၣ်နၤ, အဝဲလွဲလၢလ့တကွီလာ်န့ၣ်, လွဲဖဲန့ၣ်ဘူးထီၣ်ဘူးထီၣ်လၢတပာ်သူၣ်ပာ်သးန့ၣ်, ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးထံဃီန့ၣ်, ဖးအီၤလၢာ်န့ၣ် ဖျီတဆ့ခိၣ်, အံၤမးလၢအလီၢ်ခံဖဲန့ၣ် ခံကမီၤသၢကမီၤ ခံကုသၢကုန့ၣ်, ဖးပျဲၢ်ဂၢၢ်ဒီးညါမးန့ၣ်, တၢ်တဲဝဲဒၣ်ပှၤ ကပၤန့ၣ်ကိၢ်အူမးက့ၤလီၤ, ဆ့ကၤန့ၣ်ညၣ်သံမးဖဲန့ၣ်တခီ, ပှၤဖးပျဲၢ်နၢဃိဒီးကနၤဧၢ, တဘျီဖိန့ၣ်, နတၢ်ပာ်အၢၣ်ဒီးလၢ ဖုသးပှၢ်တဂၤနၤ, နဖုသးပှၢ်န့ၣ်ဟဲဒီးညါတုၤ, မ့ၢ်လဲၣ်ဖုလံ, အိၣ်ပူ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  နၤတဂၤဒ်လီၤအါအီလဲၣ်ဖုဒဲး, အိၣ်ဒီးဖုတၢ်အံၤဂီၤ နကပာ်ဘူးတံၢ်လံကွံာ်ဒီး နတကးဃဲ, ဖးအီၤလၢာ်ဂီၤဒီး ဝဲဖု, နၤန့ၣ်နကဲတမျၢ်ခွါ ဖုကံ, ဖုဒုးဖုကဲတမျၢ်ခိၣ်ဖဲလီၤ, ဘၣ်လီၤ, နတဲပီကတၢၢ်ဒီးနဘၣ်လီၤဒီးနအုၣ်န့ၣ်, လၢန့ၣ်ဖးအီၤလၢာ်ထးဒီးဒီစှဲ, ဖးပျဲၢ်လဲၤဂီၤဖဲန့ၣ်တစဲးန့ၣ် အပှဲၤပာ်ကလီတထံၣ် နတဲတသ့လၢၤဘၣ်. နပၢ်ဖုသးပှၢ်တဂၤန့ၣ် ပှ့ၤလူၤဒြီသးအံၤလီၤနၤဧၢ, ပၢ်ဖးပျဲၢ်ကျီဒီးကျီ, ကျီဒီးကျီ, ကျီ, ကျီကျီန့ၣ် မ့ၢ်ဘၣ်ဃးလၢပှၤပာ်ဝဲထၢၣ်ခိၣ်မိၢ်ပူၤ မ့ၢ်ပှၤပာ်တၢ်ထူးတၢ်တီၤသ့ၣ်ညါဘၣ်နီၤ ပှ့ၤဖးအီၤလၢာ်တခါအီၤန့ၣ် ပှ့ၤ ပြံပြါသးလၢာ်ကၠီနၤဧၢ, ဆိကမိၣ်ဝဲလၢသးပူၤဒုး နမ့ၢ်ဘၣ်ဃးလၢပှၤအၢပှၤသီ ဘၣ်ဃးလၢတမျၢ်တရၢဒုး ယကဘၣ်စ့ၢ်ကီးဝဲဒၣ်လီၤ. အဝဲကျီတပှၢ်တၢၢ်န့ၣ် တၢ်တဲဝဲပၢ်အဒီတဘ့ၣ်န့ၣ် ဘၣ်ဒီးလၢာ်န့ၣ်ဆံးညါမးဂီၤ ဂီၤ ဂီၤန့ၣ်, အဖုသးပှၢ်န့ၣ် ကၠီထံသးလၢာ်ကၠီနၤ ပှ့ၤ ဖုလံၤတဂၤမ့ၢ်အသူၣ်ဂဲၤမီၤန့ၢ်ရၤလံ, ဘၣ်ဆၣ်သနာ်က့ဒီး တၢ်ဘၣ်လၢအဒုၣ်တီၤအဒါတီၤလီၤဒုး အကစၢ်တဲတၢ်တချုးလၢၤက့ဘၣ်နၤ, တၢ်မ့မ့ၢ်လၢဖးအီၤလၢာ်ဃီဒုး ကစ့ဝဲခဲလၢာ်, အတၢ်တဲဝဲဖးအီၤလၢာ်န့ၣ် နီၢ်ကျီဘၣ်ဝဲဖုသးပှၢ်န့ၣ်န့ၣ် ပှၤဘၣ်ဝဲအဆ့ကၤန့ၣ် ကဲကဲလၢတၢ်ကဘၣ်ဘံၣ်ညါ ကျီဘၣ်ဝဲဆ့ကၤဆ့ကၤညါ သုမ့မ့ၢ်လၢဖုသးပှၢ်ဒ်အ့ဟ့, ဖိသၣ်ညါကၢ်ဒံၣ်ခိၣ်ဘီၣ်ခိၣ်ထံဘီၣ်သးနီၢ်ပှၢ်ဘူး နကတဘၢဘၢညါ, ဖးပျဲၢ်အရူတညါတၢ်အူတၢ်ပီ အအိၣ်လီၤဝဲလၢအလိၤအယီၢ် ဖှါဖှါဖှါ, တၢ်တဲဝဲတၢ်လၢတၢ်အူတၢ်ပီန့ၣ် နီၢ်သဟီၣ်ဆူၣ်ဒိၣ်မ့ၢ်န့ၣ် ကသံၣ်ပံကသံၣ်ကျၢၤနၤဧၢ နတၢ်ဖုသးပှၢ်ဂၤန့ၣ်ခီဒုး ကဲဝဲတၢ်အူတၢ်ပီသရၣ်လၢဖးန့ၢ်တဂၤ လၢဖးအီၤလၢာ်နာ်က့ ပှၤဖးန့ၢ်က့ဒီး ပှၤကျီဒီးကျီ ကျီ ကျီကျီဖဲန့ၣ်တဘျီဖိန့ၣ် ကနီၣ်ဝဲဖးအီၤလၢာ်န့ၣ် ကးလီၤသးဒီးကၢဒီးကၢကၢန့ၣ် ပှ့ၤတၢ်တဲဝဲလၢတၢ်ထူၣ်လ့တၢ်ထူၣ်မ့ၢ်မ့ၢ်ထၢၣ်ခိၣ်မိၢ်ပူၤ မ့ၢ်တၢ်ထူးတၢ်တီၤတၢ်ကပြုၢ်တၢ်ကပြီၤလၢအဂ့ၤလ့ဝါသ့ၣ်ညါဘၣ် နဆံရံရၣ်ထီၣ်ဝဲအသးဖဲန့ၣ် နကွၢ်ဒီးဂ့ၤ, တၢ်မ့ၢ်သးတၢ်လၢနတဂၤဒိၣ်ထီၣ်သီ, နဒိၣ်ထီၣ်သီဒီး တမ့ၢ်ကဒီးလၢဒိၣ်ထီၣ်သီယိယိဘၣ်, အိၣ်ကဒီးလၢတၢ်ပံတၢ်ကျၢၤတၢ်အူတၢ်ပီတၢ်ဂ့ၤတၢ်ဝါ, အဃိန့ၣ် တၢ်ဖးပျဲၢ်ကျီဝဲဒၣ်ဒီလၢၢ်တဘ့ၣ်န့ၣ် ကျီဝဲဘၣ်ထံးဧါ, ထံးဧါဖိညီအံၤဆါတဘၣ်လီၢ်ကိးပူၤက့ဒီး တၢ်ဘၣ်ဖုအသးနါပှၤသီၣ်ညါမးဖျါ ရံလီၤဘၣ်မ့ၢ်န့ၣ်ထါ နမၤသးညါလီၤ. တၢ်ထံၣ်အါထံၣ်အါလီၤဒုးသးနါပှၤလီၤလဲၤခွါနၤ ပှၤဖးအီၤလၢာ်ဝးဃီ ခးပာ်ညါမးဖုသးပှၢ်န့ၣ် ကပာ်သီၣ်ထုးန့ၣ် ထုး ပှၤခးပာ်ဖဲန့ၣ် ပှ့ၤဖုသးပှၢ်န့ၣ်တဘံၣ်အဖိန့ၣ် တမျၢ်ခိၣ်တဂၤန့ၣ်သု နတၢ်တဲဝဲပှ့ၤ တဘျုးထံဂီၤကပြုၢ်ပာ် တုၤလၢမၤဝဲတနၢၤလၢၤဘၣ်တဘျီန့ၣ် ဆိကမိၣ်တၢ်လၢအသးပူၤ ပှၤတဂၤဒုးယမၤနာ်က့ထဲလဲၣ်ထဲလဲၣ်ဒုးယမၤတနၢၤလၢၤဘၣ်. ပှၤဝဲဒုးယတၢ်အူတၢ်ပီဆူၣ်ယတၢ်ဂ့ၤတၢ်ဝါထဲလဲၣ်ထဲလဲၣ်ဒုးလၢဂၤဒိၣ်ထီၣ်သီ အတဘျီန့ၣ် ပှၤဖးပျဲၢ်ယၤဒီးဝဲစုန့ၣ် အိၣ်ဖုလံဧၢ, မၤသံဖုတဂ့ၤ, မၤသံဖုတဂ့ၤ, မ့ၢ်ဘၣ်ဃးလၢတၢ်ထူးတၢ်တီၤတရၢန့ၣ် ဖုတဲ ဖုကဟ့ၣ်နၤခဲလၢာ်လီၤ မၤသံဖုတဂ့ၤ, ဒီဖီၣ်လၢသးနါပှၤဖျီ နလၢဖးအီၤလၢာ်ဃီဒုး တမ့ၢ်လၢပှၤလီၢ်ကီတၢ်ထူးတၢ်တီၤ, တမ့ၢ်ပှၤလီၢ်ကီတၢ်ထူးတၢ်တီၤဧါ, မုၢ်ဃ့လၢပဘၣ်သးစ့က့ၤအသုသ့ၣ်ဒီး ဝဲပှၤဂီၢ်လီၤသးနါပှၢ်တဒီလီၤဒ်န့ၣ် သုသ့ၣ်န့ၣ်သံဝဲနၤ ဘၣ်ဃးလၢဖုသးပှၢ်တဂၤန့ၣ် နသံဝဲဖဲန့ၣ် တၢ်ကဲတမျၢ်ခိၣ်ဒုးသံဝဲလၢတၢ်ထူးတၢ်တီၤကျါ တၢ်လုၢ်ဒိၣ်ပှ့ၤဒိၣ်ကျါန့ၣ် အဖးအီၤလၢာ်ကွၢ်တၢ်ဝါဝါ တၢ်ထူးတၢ်တီၤတရၢလီၢ်ကီဘၣ် ကျိၣ်ဖိစ့ဖိလၢာ်ဂ့ၤလ့ဝါ တၢ်လီၢ်ကီနီတမံၤဘၣ်ဝဲန့ၣ် မၤလၢဂ့ၤအီၤလၢဘၣ်လီၤ. ဘၣ်ဒီးကွၢ်ဖုသးပှၢ်န့ၣ် စုဒ့လိၤအဘိတဆံန့ၣ် တၢ်တဲဝဲပှ့ၤပသံတၢ်လုၢ်ဒိၣ်ပှ့ၤဒိၣ်မ့ၢ်ဖဲ ထူအဖဲမ့ၢ်အသ့ၣ်ညါဘၣ် နအိၣ်ညါမးတဘိတဘိတဘိန့ၣ် ဖးအီၤလၢာ်တုၤလၢဆဲးသံဝဲတမျၢ်ခိၣ်လၢအဒိၣ်ကတၢၢ်တဂၤန့ၣ်ဝံၤတဘျီန့ၣ် ဖးပျဲၢ်ဃုထၢက့ၤဝဲအကျိဖိဝၣ်ဖိထၢၣ်ဖိမီၢ်ဖိပှၢ် ကွၢ်ဆ့ကၤဒုးနၢဃိဒီဂၤက့ၤလီၤ ပှၤယၤလၢကျိန့ၣ် တဘၣ်နီတမံၤယံၤဘၣ်နၤဧၢ, ပှၤတဂၤန့ၣ်ပှၤပ့ၢ်နၤ တဘျီန့ၣ်ဖးအီၤလၢာ်န့ၣ် ဟဲက့ၤထီၣ်န့ၣ် ဟဲက့ၤထီၣ် ကၠူကူ ကၠူကူ ဟဲက့ၤဟဲက့ၤ တၢ်အုးလၢလ့ခိၣ်ထီန့ၣ် နတုၤလၢလ့ခိၣ်ထီန့ၣ် ကွၢ်ပှ့ၤ တၢ်လီၤဃီလီၤဃးလၢာ်ကၠီ, အဝဲဒိးဝဲဒ် အိၣ်ထီၣ်ဒံးတမျၢ်ခိၣ်ဒံး အိၣ်ထီၣ်ဒံးတဂၤဒံး, တၢ်တဂၤန့ၣ်ဒုး ယကဘၣ်က့ၤစ့အီၤယံၤလီၤ. ပာ်မူနီတဂၤဘၣ်. ဖါပျဲၢ်ဟဲက့ၤဘူးထီၣ်ဘူးထီၣ်, တုၤလၢဟဲက့ၤတုၤလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးကွၢ်အၢ တမျၢ်ခိၣ်တဂၤတၢ်လီၤမၢ်တၢ် နတဘျီန့ၣ်အဝဲ သ့ၣ်ညါဝဲမ့ၢ်ပှၤဝဲဒုး တမ့ၢ်လၢအစံၣ်ယံၤဘၣ်, အကဘၣ်အိၣ်ဖဲတၢ်ကိၢ်တၢ်ဃၢၤဝဲလီၤ. ဖးအီၣ်လၢာ်ကိးဒီး ဟဲ, နစံၣ်ဧါတစံၣ်ဧါ, မ့ၢ်တစံၣ်ဘၣ်န့ၣ် ဟဲက့ၤလီၣ်ဖျါအသး, ဟဲက့ၤထီၣ်မဲာ်ချံ. ဖးအီၣ်လၢာ်တဘျံးလီၤဝဲကျိလၢစုဒ့လိၤ ပှၤတၢ်ကျိဒုးတံၢ်လီၤပာ်ဝဲဝံၤလံဧါ. ဖါပျဲၢ်တဘျံးလီၤဝဲဃဲ, ဖါပျဲၢ်ကိးပသူနၤ ဟဲ, မ့ၢ်ဘူးန့ၣ်ဟဲက့ၤထီၣ်, လီၣ်ဖျါထီၣ်သးဒီး တဲပီကတၢၢ်ဒီး ဖဲန့ၣ်တၢ်ကပၤထံးဖဲန့ၣ်တၢ်သီၣ်ဃီဃာ်ဒီး တၢ်ပာ်အၢၣ်ဒီးလၢဘီၣ်သိၣ်ပှၢ်သံဘီဟုၣ်, ကလးတဒုန့ၣ်, တၢ်ပာ်အၢၣ်ဒီးလၢဘီၣ်သိၣ်ဒုန့ၣ် ပှ့ၤဟဲကီၢ်ကညါကျိၤမူကျိၤမူလၢကဟဲတခီဝဲဃီလၢဖးအီၣ်လၢာ်အိၣ်န့ၣ်, ဖးအီၣ်လၢာ်ဂီၢ်ထီၣ်ဝဲကျိတီတီခဲန့ၣ် ဘီၣ်သိၣ်တဒုန့ၣ် ခးစၢၤလၢ်ဒီးခးစၢၤလၢ်န့ၣ်, ဖးအီၣ်လၢာ်ခိးဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိပာ်အိၣ်ဒီးထံၣ်ခီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ပာ်ခုၣ်ပဂဲၤဝဲလၢဖးအီၣ်လၢာ်မဲာ်သၣ်လိၤန့ၣ်, တဘျီန့ၣ်ဘၣ်ဃးလၢဘီၣ်သိၣ်ဖးဂီၤမဲာ်တဒုန့ၣ် ဟဲပှီၤလီၤဝဲဖးအီၣ်လၢာ် တၢ်ကျိပာ်အိၣ်ဒီးကိး, တၢ်တဲဝဲခးကဒီလၢ်န့ၣ် ဖျိဖရါနၤ, ပှၤယဲၢ်လၢတလိၣ်ဒိလိာ်ချံတၢ်အူန့ၣ်, အပှီၤလီၤညါဖးအီၣ်လၢာ်ဖရူ ပှၤငွဲၣ်လူၤဝဲမးတချုးဘၣ်နၤ ကညီဝဲလၢအကလုၢ်န့ၣ်သီၣ်တထံၣ်လီၤ. ဖးအီၣ်လၢာ်ကးဂဲၤဖဲန့ၣ်ဘၣ်အိၣ်, နတဘျီန့ၣ်လၢတၢ်ကပၤထံးဘၣ်ခီန့ၣ်, ပှၤကိးပသူသီၣ်တဂၤနၤဧၢ ဖးအီၣ်လၢာ်ဆိကမိၣ်ဝဲဒ်, နဖုပှၢ်တမျၢ်ခိၣ်န့ၣ် ပှၤအၢပှၤသီတဘိန့ၣ်ဒ်နကဘၣ်မးလီၤ. ဖးပျဲၢ်တ့ၢ်လီၤဂုာ်လီၤညါကျိဃီဃာ်ဃီဃာ် ပှၤလဲၤကညါထုးထုးထုးလဲၤတခီခီတ့ၢ်လီၤတခီခီနၤဧၢ, မ့မ့ၢ်လၢတမျၢ်ခိၣ်အိၣ်တီၢ်ဖဲန့ၣ်တဂၤန့ၣ်, နအါပှၤတဂၤနာ်က့တၢ်တဲဝဲနီၤ တမ့ၢ်လၢညါပှၢ်ထဲန့ၣ်ညါက့ဘၣ်, ကဘၣ်ဖဲန့ၣ် 52 53 အသ့ၣ်ညါဘၣ်နၤ ပှၤဖးန့ၢ်တဂၤက့ဒီး မ့ၢ်ဘၣ်ဃးလၢတၢ်ပံတၢ်ကျၢၤကျိဖိဝၣ်ဖိဃဲၣ်ဖိကွၢ်ဖိအါပှၤန့ၣ် တပျံၤတၢ်ယဲၢ်, တၢ်အူတၢ်ပီနာ်က့ဖးန့ၢ်က့လီၤ. နတၢ်မ့ၢ်သးဒ်တဆူၣ်ဒံးသးဖုသးပှၢ်န့ၣ်ဘၣ်, ဖုသးပှၢ်န့ၣ်ဖးဆူၣ်ညါ, တုၤလၢဖုသးပှၢ်န့ၣ်မၤဝဲတနၢၤဘၣ်လီၤဒုး, အကစၢ်ဒုး, ပှၤမၤဝဲတနၢၤဘၣ်, ဘၣ်ဆၣ်နာ်က့ဒုး တၢ်ဘီၣ်သိၣ်မၠိန့ၣ် တချုးလၢသံဘၣ်ဒုး အံၣ်ဖျဲးသးတၢ် တမျၢ်ခိၣ်နာ်က့န့ၣ်, သ့ၣ်ညါဝဲလၢစံာ်တပူၤဘၣ်န့ၣ် အကမၤဖျဲးသးတၢ် န့ၣ်ဒီးဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ထီၣ်ခူသူၣ်ဝဲလၢ သ့ၣ်ခံတၢ်ကဒီခိၣ်တစဲးဖိ, ဖးပျဲၢ်ဃိဒိဃဲ, နတဘျီန့ၣ်, မ့မ့ၢ်လၢဖးအီၣ်လၢာ်န့ၣ် လဲၤဃီၤစံၣ်ဝဲလၢပှၤကိးပသူအလီၢ်န့ၣ်, အဖးပျဲၢ်လဲၤဃီၤစံၣ်န့ၣ် ကွၢ်သ့ၣ်တခိၣ်အံၤအိၣ်မးဖဲန့ၣ် တၢ်ခီၣ်ထံးဖဲန့ၣ် မ့ၢ်တၢ်သွံၣ်တၢ်သွဲဒုး ဂီၤကပြုၢ်ပာ်နၤ, ဖးပျဲၢ်ကွၢ်ဒုး နမိၢ်ဒုး နကစံၣ်အိၣ်ခူသူၣ်ယၤဖဲလဲၣ်န့ၣ်, ဖးပျဲၢ်ဟးကွၢ်, ဟးကွၢ်ကွၢ်လၢတပာ်သူၣ်ပာ်သးပူၤန့ၣ်, သ့ၣ်အိၣ်လၢတၢ်မဲာ်ညါတခိၣ်နၢ်ဝဲတနီၣ်ကွၢ်ဘၣ်နၤဧၢ, ပှၤအိၣ်ခူသူၣ်လၢသ့ၣ်ချၢဃံန့ၣ်, လၢမၤသးသ့ၣ်အတီၤလိၤတၢ်ချၢဃံယဲန့ၣ်, လၢန့ၣ်ပှၤဂီၢ်လီၤဒီးကျိန့ၣ်ကျိချံတၢ်တရၢန့ၣ် တမ့ၢ်ဒ်သိးဒီးတၢ်မုၢ်ဆ့ၣ်မုၢ်ဂီၤဘၣ် တမျၢ်ခိၣ်ဂၤန့ၣ်, အဝဲဆးလီၤဝဲဒၣ်အသးသမူနၤဧၢ တမျၢ်ခိၣ်တဂၤန့ၣ် ထီဝံၤလီၤဝဲလၢတၢ်အူတၢ်ပီန့ၣ်, ဖးပျဲၢ်ဒုးနာ်လီၤသးဘူၣ်ယဲၢ် ဆိကမိၣ်ဝဲနဖိသၣ်တဘိန့ၣ် ဟဲသူၣ်ဂဲၤမီၤနံၤမးလၢ ယတၢ်လီၢ်တၢ်ကျဲဒုး, နၤဒ်ယစ့နၤမ့ၢ်တန့ၢ်ဘၣ်ဒ်ယသံယမဲာ်တဘံၣ်ယခီၣ်တညိးဘၣ်. ဖးပျဲၢ်ဂီၢ်လီၤဝဲကျိန့ၣ် တီတီခဲန့ၣ် ဖးအီၣ်လၢာ်သးနၢပှၢ်ဒီးသးနၢပှၢ်န့ၣ်, ဖးအီၣ်လၢာ်တခီန့ၣ် ဟဲဆှၣ်တၢ်ဘူးထီၣ်ဘူးထီၣ်လၢပှၤထံၣ်တုၤကွၢ်ဖျါလၢဖးပျဲၢ်တပလီၢ်သးဘၣ်န့ၣ် တမျၢ်ခိၣ်ဖဲန့ၣ်တဂၤန့ၣ် ခိးဝဲလီၤတထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးထံၣ်ခီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်နၤ, မ့မ့ၢ်လၢဖးအီၣ်လၢာ်န့ၣ် ပှ့ၤဖးပျဲၢ်ဖုမၤဆၢဖုဒီးသးနၢပှၢ်သီၣ်ထါဧၢန့ၣ်, ဖျီလီၤဖဲလီၢ်ခံဖဲန့ၣ် ခံကုာ်သၢကုာ်ပှဲၤ ဖးပျဲၢ်စံၣ်မူသူစံၣ်တမှံမးက့လီၤ. တဘျီအဖိန့ၣ် နဖးပျဲၢ်ဖူလဲၤဖူသူလီၤသးနၢပှၢ် ဟ့ၣ် နဘၣ်နီတမံၤယံၤဘၣ်နၤဧၢ, နဃိဒီတဂၤနၤ, အ့ဟ့ ပှၤတဂၤယခးယၤမ့ၢ်အိၣ်ဖဲလဲၣ်န့ၣ်, ဒီးမ့မ့ၢ်လၢ တမျၢ်ခိၣ်တဂၤန့ၣ် ဟ့ၣ် ဖါတံၢ်တမျၢ်ခိၣ်န့ၣ် အဝဲဖုမၤဆၢဖုဒီး ထံချီဆၢဖိ, ပှၤဖိတဂၤဖဲလဲၣ်, တခးထုးပသံအီၤတဘူးတယံၤဘၣ်အံၤ, တၢ်အံၤမ့ၢ်ဒူလၢကဆီခးသံဒီး ပှၤတဂၤယခးအီၤတကးဝဲဃဲဒ်လဲၣ်, ဟဲက့ၤကွၢ်စူၣ်တၢ်မုာ်မုာ်နၤ, မ့မ့ၢ်လၢဖးအီၣ်လၢာ်ဒုး နကဆံးရၤလဲၣ်န့ၣ်, နတမံၤအံၤ, ဖ ဖးအီၤလဲၤက့ၤကွၢ်တၢ်ယၤခီယၤခီ, လၢန့ၣ်ပှၤတၢ်အံၤလီၤကဒီးကျိဃဲဃဲန့ၣ်, ဖးအီၤလဲၤသ့ၣ်ညါဘၣ်နၤဧၢ, အီတမျၢ်ခိၣ်နၤ ဝဲတၢ်အံၤလီၤကဒီးကျိဃဲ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 န့ၣ် ဖးအီၤလဲၤခီဒ်ဟဲက့ၤကွၢ်တၢ်တထံၣ်ဝဲက့ၤဘၣ်နီၤ, ဟဲက့ၤကွၢ်တၢ်ယၤခီယၤခီ, ဟဲဘူးထီၣ် ဘူးထီၣ်ဘူးထီၣ်လၢတဘူးတယံၤဒီးသ့ၣ်တခိၣ်န့ၣ်, လၢတဘူးတယံၤဒီးသ့ၣ်တခိၣ်န့ၣ် တမျၢ်ခိၣ်ဂၤန့ၣ် ဂီၢ်လီၤကဒီးကျိနၤဧၢ, ဖါတံၢ်တမျၢ်ခိၣ်ဂၤန့ၣ် ဆိကမိၣ်တဘျီညါဒုး, ကဖၢလၢသးနပှၢ်တကးဘၣ်ဆိဝဲ, ကကပှၢ်ညီတီတီခဲန့ၣ်နခိၣ်ဘိးတလိၣ်န့ၣ်ထံၣ်, ဖါပျဲၢ်ဂီၢ်လီၤဝဲတီတီ, ခဲန့ၣ်ခိၣ်သးဃံဒီးခိၣ်သးဃံန့ၣ် လၢန့ၣ်ဖးအီၤလဲၤဟဲဘူးထီၣ် ဘူးထီၣ်လၢဟဲကတၢၢ်အုဖဲန့ၣ် အိၣ်တၢ်လီၢ်ဖဲန့ၣ်တကွဲးန့ၣ်, အလၢတမျၢ်ခိၣ်ခွဲးလီၤကဒီးထံၣ်န့ၣ် ကျိပာ်အိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် ဖးအီၤလဲၤဖျီတဆဲးခီၣ်လၢလီၢ်ခံဖဲန့ၣ် ခံကုသၢကုန့ၣ် ပှ့ၤဂၢၢ်ထၢၣ်ဘၣ်နီတမံၤလိာ်, တဘျီညါန့ၣ် ဖါပျဲၢ်ကွၢ်ဝဲအီၣ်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  ဘျါအ့ၣ်ခုၣ်လၢန့ၣ်နၤဧၢ, ဖးအီၤလဲၤလဲၤကညါထး, ထးထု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 းတုၤလၢလဲၤကီးဝဲစံၣ်ဝဲတုၤတၢ်လၢန့ၣ်တဂၤန့ၣ်, တၢ်ပဲပျိနခးတမ့ၢ်လၢနတံၤလီၤကချ့တဘျီဃီဧါ, နဖါပျဲၢ်ကွၢ်ဝဲအီၣ် နအိၣ်လ့ၣ်ဃၢမုၢ်န့ၣ်, ဖးအီၤလဲၤဂီၢ်ထီၣ်ဝဲအကျိန့ၣ်, နီၢ်ကျိန့ၣ်န့ၣ် နတမ့ၢ်လၢအကစၢ်ကျိဘၣ် တၢ်တဲဝဲတၢ်န့ၣ် တဝီသးပှၢ်ကျိန့ၣ်နၤဧၢ နဘၣ်ဆၣ်နာ်က့ဃီဒီးကၠိဆူၣ်မးနီၤ လၢချံသ့ၣ်အိၣ်ဒီးတၢ်အူတၢ်ပီ, လၢလၢန့ၣ်ဂၤနအိၣ်ဒီးတၢ်ပံတၢ်ကျၢၤထဲလဲၣ်ထဲလဲၣ်သ့ၣ်ညါမးနီၤ, ဖးအီၤလဲၤဃီဒီးပှၤကၠိဆူၣ်ကမီၤဆူၣ်တၢ်အူတၢ်ပီတရၢန့ၣ်တၢ်ဆူၣ်, ဖါပျဲၢ်ကျိန့ၣ်ဝဲမၤလီၤဝဲဒီးတၢ်အူတၢ်ပီနီၤ, ဘၣ်ဃးလၢအချံန့ၣ် လိာ်ချံန့ၣ်, အကျိမိၢ်ပှၢ်လီၤဒုးတအိၣ်ဘၣ်, ကျိမိၢ်ပှၢ်လီၤဒုးယိယိဖိလီၤ တၢ်မ့ၢ်သးဝဲတၢ်အိၣ်လၢလိာ်ချံ, ဖါပျဲၢ်ဂီၢ်ဒီးကျိန့ၣ် အီၣ်နၤနအိၣ်လ့ၣ်ဃၢမုၢ်န့ၣ် တီတီချၢဃံဒီးချၢဃံန့ၣ်, ဖးအီၤလဲၤခွဲးတၢ်တထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်အိၣ်ဒီးထံၣ်ဃီန့ၣ်, တမျၢ်ခိၣ်ဃာ်န့ၣ် ကိးပသူလီၤပတီၢ်ချုးဝဲလီၤ လီၤတဖိလီၤညါလၢချၢဃံတကပၤန့ၣ်, ဖီ လၢသ့ၣ်ခီၣ်ထံးန့ၣ်, ဖးမ့ၢ်ပံထဲလဲၣ်ကျၢၤထဲလဲၣ်ဒုးသ့ၣ်ညါဘၣ်နၤ တၢ်အိၣ်ဒီးဖးအီၤလဲၤဒုး, နဘျါကိးဂၤက့ၤလီၤ. ဖးအီၤလဲၤဟဲဝဲဃီ ဖးအီၤလဲၤခးပာ်အၢညါမးခိၣ်သးဃံန့ၣ် ဖီဖီန့ၣ်, ဖးပျဲၢ်ကိးဖးညါမး ဟဲ ဖိဒိၣ်, ဟဲ တူၢ်စိလံန့ၣ်, ဖးအီၤလဲၤကွၢ်လီၤ အအါ နတူၢ်စိခဲသ့ဝဲလဲၣ်, နခးတုၤပသံယၤလၢကျိ, တမျၢ်ခိၣ်ဂၤန့ၣ် ပှ့ၤဖါတံၢ်ဂၤန့ၣ် ကၠီထံနၤဧၢ နဖိသၣ်ဂၤပှ့ၤ, ပှၤပံပှၤကျၢၤမနုၤမနုၤလဲၣ်, ခးအီၤဒီးအၢဆ့ကူဆ့ကၤညၣ်သံမးတကးဝဲအဃဲဘၣ်, ခးခိၣ်သးဃံဒၣ်လဲာ်န့ၣ် ပှၤတၢ်တဘၣ်နီတမံၤဘၣ်နၤဧၢ, ဘၣ်ဒီးပှၤတဂၤဒုး အၢ အီၣ်ကမၣ်ဆါလံ တဘျီညါဒုးတၢ်ပီၢ်ယၤစဲးခံလံ ဖးအီၤလဲၤထးအုးဒီးဝဲအဒီန့ၣ်, ဖးအီၤလဲၤကိးတရံးညါမးကိးဖျါ, နဖးပျဲၢ်တတဲမးခီဖဲန့ၣ်တလီၤဆီဒီးညၣ်ကိးလီၤဖးဆါကျါဘၣ်, သံဝဲဖဲန့ၣ်မုၢ်ကဆူန့ၣ်, အီၣ်တဘျီန့ၣ် မ့ၢ်ဘၣ်ဃးလၢတမျၢ်လၢအပျဲၢ်အဘီၣ်တရၢန့ၣ်သ့ၣ်ညါဘၣ်, နတၢ်ဖးအီၤလဲၤစ့ဝဲဝံၤတဘျီဒုး, ဖးအီၤလဲၤကၢထီၣ်က့ၤဝဲအသုသ့ၣ်န့ၣ် မ့ၢ်နီၢ်ကဲလၢာ်တလၢာ်ဒုးသ့ၣ်ညါဘၣ် တၢ်တဲဝဲလၢၤဘၣ်, တဘျီန့ၣ်ဖးအီၤလဲၤန့ၣ် တမၤယံာ်မၤနီၢ်သးဘၣ် ကိးတၢ်လၢတဝီသးပှၢ်အဂီၢ်န့ၣ်, ဝါ ဖးပျဲၢ်ဒုးသ့ၣ်ညါဝဲလၢတဝီသးပှၢ်ဒုး တမ့ၢ်လၢအသံဘၣ် နမ့မ့ၢ်လၢတမျၢ်တရၢဒုးသံလၢာ်လံ, အဃိန့ၣ်အဝဲန့ၣ်ဟဲက့ၤဒီးဟဲက့ၤ ဟဲက့ၤ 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 ပှၤမ့ၢ်တဲလၢဖုၣ်န့ၣ်, တၢ်ဖျဲးတဖျဲးချ့တချ့န့ၣ်, ဒ်သိးလၢတၢ်သ့တၢ်ဘၣ်အိၣ်ဒီးလၢတၢ်ယူဖုၣ်လီၤယူဆံးလီၤကစၢၢ်ကလိသ့ၣ်ညါဘၣ်, ဟဲက့ၤဖဲန့ၣ်တုၤသဝးနၤ, တၢ်အုးလၢဟဲက့ၤတုၤသဝးန့ၣ် ပၢ ကွၢ်ဝဲတဝီသးပှၢ်န့ၣ် တၢ်ဒွဲၣ်ထီၣ်ဝဲမ့ၢ်ပှၤဒူပှၤတဝီပှၤဟံၣ်ပှၤဃီသ့ၣ်ညါဘၣ်နၤ အတၢ်ခုဒီးမၤဟု, ပှၤတုၤလၢဟဲက့ၤထံၣ်န့ၣ် ဝဲဖါတံၢ်, တဝီသးပှၢ်ဃီဒီး, ဝဲဖိဒိၣ်, ဝဲဖိဒိၣ်ဧၢ, ဒီးဟီၣ်ဒီးယၢၤဒီးမဲာ်ထံမဲာ်နိန့ၣ် မၤဘၣ်နၤတၢ်တၢ်သံတၢ်ပှၢ်ဧၢ, နတၢ်သံဆူၣ်သံကၠီဒီး တဘျီန့ၣ်, နမ့မ့ၢ်လၢဖးအီၤလၢာ်န့ၣ် ပှၤကစၢ်ဒုးမဲာ်တမုာ်ယံၤဘၣ်, သူၣ်လီၤဘှံးသးလီၤဘှံး သူၣ်ဟးဂီၤသးဟးဂီၤ သူၣ်ဖှီၣ်သးဖှီၣ်လၢ ပှၤဒူဖိပှၤတဝီဖိပှၤဟံၣ်လ့ၤပူၤဃီလ့ၤပူၤန့ၣ် ပှၤသ့ၣ်ညါဘၣ်နၤကယဲၢ် မ့ၢ်ပှၤလၢသံဝဲကိးဂၤဒဲးန့ၣ်, ဖးအီၤလၢာ်န့ၣ် ထုကဖၣ်သးကမဲနံၤဝဲအတၢ်ကအုးထီၣ်ဝဲဒွဲၣ်ထီၣ်ဝဲမၤဂ့ၤမၤဝါဝဲကိးဂၤဒဲးလီၤ, တပာ်အိၣ်ဆူဝဲနီတဂၤလၢၤဘၣ်. တၢ်မ့ၢ်သးမ့မ့ၢ်လၢတမျၢ်လၢဖးအီၤလၢာ်ကျီသံဝဲတရၢန့ၣ် ခူၣ်လီၤမုၢ်ခူၣ်လီၤခူၣ်လီၤတမုၢ်ဆိ, တုၤလၢ မၤဂ့ၤမၤဝါဝဲပှၤဒူဖိပှၤတဝီဖိဝံၤန့ၣ်, တဘျီဒုးတဝီသးပှၢ်ဒုးကစၢ်ကွၢ်ထီၣ်ဝဲဖးအီၤလၢာ်မဲာ်န့ၣ်, တၢ်တဲအီၤဖိဒိၣ်ဧၢ, တဘျီညါဒုး ဖါတံၢ်ဒုးတလီၤကီလီၤသးသမူလၢၤဘၣ်, နတမံၤဂ့ၤတမံၤဂ့ၤဒုး, မ့ၢ်ဘၣ်သံသံမ့ၢ်ဘၣ်အိၣ်အိၣ်လီၤ, မ့မ့ၢ်လၢဖါတံၢ်နၤဟီၣ်ခိၣ်ချၢဃံန့ၣ် ဖါတံၢ်သူၣ်လီၤသးကွံတၢ်အိၣ်နီတမံၤလၢၤဘၣ် တၢ်တဲအီၤဖိဒိၣ်. ဟီၣ်ခိၣ်ချၢဃံန့ၣ် တၢ်လၢဖါတံၢ်အဲၣ်တရၢဒုး က့ၤဒီးဟုးဖါတံၢ်လၢာ်လံ. ပှၤကညီလၢဖါတံၢ်အဲၣ်အီၤတရၢန့ၣ် ကဲထီၣ်က့ၤတၢ်ဝံတၢ်ကလၤလၢာ်လံ. ကွၢ်ကၠိက့ၤဖါတံၢ်ဖျါက့ၤလၢတၢ်ဝံအကလၤလီၤ. အဃိဒီး ဟီၣ်ခိၣ်အံၤန့ၣ် ဖါတံၢ်တသူၣ်လီၤသးကွံတၢ်နီတမံၤလၢၤဘၣ်. မ့မ့ၢ်လၢဖးအီၤလၢာ်ဟ့ၣ်ဂံၢ်ဘါဝဲတဝီသးပှၢ်တၢ်တဲအီၤဖါတံၢ်ဧၢ, နတၢ်လၢပကဲထီၣ်ပှၤဟီၣ်ခိၣ်အံၤန့ၣ်, ပကဲထီၣ်ပှၤဟီၣ်ခိၣ်ဖိအံၤန့ၣ် ပသးသမူန့ၣ်အဆၢကတီၢ်မ့ၢ်ဘၣ်လၢက့ၤန့ၣ် ပဘၣ်က့ၤလီၤ. ပထုးယံာ်သးတသ့ဘၣ် ပထုးနီၢ်သးတသ့ဘၣ်. အဃိန့ၣ် ပသးသမူန့ၣ်အိၣ်ဒီးအလုၢ်အပှ့ၤ ပကမၤကတၢၢ်မၤသံလီၤပသးဒုးဆိကမိၣ်တဂ့ၤ တၢ်တဲအီၤဖါတံၢ်. တၢ်လၢနကဲထီၣ်နီၢ်ပှၤကညီတဂၤန့ၣ် နမ့ၢ်မၤသံလီၤနသး, နသးသမူလၢတၢ် နဒိၣ်အထီတဖျၢၣ်န့ၣ် နမ့ၢ်မၤသံအီၤန့ၣ်, နမ့ၢ်မၤကတၢၢ် နမ့ၢ်မၤဆူၣ်မၤစီၤန့ၣ် ကဲထီၣ်ဝဲနမၤဒဲတိၢ်ဒဲးဘးတၢ်လီၤ. နခဲကၢၤတဃၣ်န့ၣ် နကဘၣ်တူၢ်ဘၣ်နး နကဘၣ်ဖှီၣ်ဘၣ်နး, အဃိန့ၣ် ဖါတံၢ်တလိၣ်ကူၣ်ဒီးလၢ နကမၤကတၢၢ်နသးသမူဘၣ်. ကဲ, အန့ၣ်တၢ်တဲအီၤဖါတံၢ်ဧၢ, မ့ၢ်နဆိကမိၣ်ဆိကမးဒ်လဲၣ်, မ့မ့ၢ်လၢဒူပူၤတဝီပူၤဝဲဒုး ပအိၣ်တသ့အိၣ်တဘၣ်လၢၤဘၣ်. ဒီးပဒီပုၢ်ဒီဝဲၢ်, ပဘူးတံၢ်ဆွေမျိုးတအိၣ်က့ၤဘၣ်, နဒံၣ်နဖိနဖိနလံၤနဖိနမါသံဒီးဟုးနၤကၠီ, အဃိန့ၣ်တၢ်တဲအီၤဖါတံၢ်, တဝီတဖျၢၣ်ဒုး ပမၤဂ့ၤမၤဝါဒုးဝံၤလံ, ပပှဲၤထံလူၢ်ကၠီဒုးဝံၤလံ, ဘၣ်ဆၣ်သနာ်က့ဒုး ပအိၣ်တသ့လၢၤဘၣ်, ဒီးပကဘၣ်လဲၤပျီတဝီလၢအဂၤလီၤ. မ့ၢ်နဆိကမိၣ်ဆိကမးဒ်လဲၣ်, တၢ်တဲအီၤဖါတံၢ်. ပှၤတဘျီန့ၣ် တဝီသးပှၢ်န့ၣ် တၢ်ကဲဝဲခီတဝီသးပှၢ်သ့ၣ်ညါတၢ်အါမး, နတဲဝဲအါဖိဒိၣ်, တမံၤဂ့ၤတမံၤဂ့ၤဒုး မ့ၢ်တဝီတဖျၢၣ်ဒုး ဖါတံၢ်ဒုးအိၣ်တမုာ်ဘၣ်ဒ်သိးဒီးနတၢ်တဲအသိးလီၤ. အဃိန့ၣ် ဖါတံၢ်သ့ၣ်ညါတဝီတဖျၢၣ်, တဝီတဖျၢၣ်န့ၣ်ဒုး မ့ၢ်နလဲၤဘၣ်တလဲၤဘၣ်ဒုးသ့ၣ်ညါဘၣ်, အိၣ်လၢတၢ်လူၢ်ခိၣ်ထးတကပၤန့ၣ်, နလဲၤ နကဘၣ်လဲၤတၢ်ထီၣ်ဘးသၢသီလွံၢ်သီကျဲညါ, အဃိန့ၣ် တမံၤတမံၤဂ့ၤ မ့ၢ်နဆိကမိၣ်ဆိကမးဒ်လဲၣ် တၢ်တဲအီၤဖိဒိၣ်. နမ့ၢ်ဘၣ်ဃးလၢပှၤသံဝံၤဒုးပှၤက့ၤလီၤ. အဝဲဒုးဘၣ်ဃးလၢဒူဖိတဝီဖိဒုး ဖါတံၢ်လီၤကီထွဲနာ်က့မၤတန့ၢ်လၢၤဘၣ်. ဖါတံၢ်ကဘၣ်လဲၤတၢ်ဆူညါလီၤ. ဒ်သိးနတဲအသိးလီၤ. သးသမူဒုးမ့ၢ်မၤကတၢၢ်ဖုကၢန့ၣ် တၢ်ဒဲးဘးတီၣ်, ပအဲၣ်လီၤသးဘၣ်နးဘၣ်နးသ့ၣ်ညါဘၣ်. နတဘျီန့ၣ် ဝံထီၣ်ဝဲ အတၢ်ဖိတၢ်လံၤ ဝံထီၣ်ဝဲထိၣ်ဖိဆီဖိလၢအတၢ်အိၣ်ဒံးလၢကၠီၣ်ဝဲန့ၣ် ကၠီၣ်ဝဲန့ၣ်တရၢန့ၣ်, မ့မ့ၢ်လၢဒၢးန့ၣ် ဃိလီၤဝဲကျါ, ကဲထီၣ်ဝဲတဝီလီၢ်လံၤန့ၣ်, ပှၤတဘျီန့ၣ် နသုသ့ၣ်န့ၣ်တုၤလၢပာ်တ့ၢ်ဂ့ၤဝဲတဝီတဖျၢၣ်န့ၣ်, ထိၣ်ဝဲဒၣ်လၢမုၢ်ထီၣ်တပၤဒီးလဲၤဝဲနၤ ပှၤသုသ့ၣ်န့ၣ်လဲၤ နလဲၤ လဲၤလဲၤန့ၣ် တၢ်ထီၣ်ဘးဝဲတနံၤဝံၤတနံၤ တသီဝံၤတသီန့ၣ်, လဲၤဝဲဘၣ်ဆၣ်သနာ်က့န့ၣ် တၢ်သူၣ်ဖှံသးဖှံတၢ်နံၤကမှံတအိၣ်ဘၣ်. ဘၣ်မနုၤအဃိလဲၣ်သုသ့ၣ်န့ၣ်, ပှၤကညီလၢအဲၣ်ဝဲ ဒ်သိးလၢပှၤဒူဖိတဝီဖိအဟံၣ်လ့ၤပူၤဃီလ့ၤပူၤ ထိၣ်ဖိဆီဖိတၢ်ဖိလံၤဖိဃၢ်န့ၣ်, ဘၣ်ပာ်တ့ၢ်ဝဲတဘၣ်သးအိၣ်ဖဲန့ၣ်လၢၤဘၣ်. တၢ်နအိၣ်တဝီဒီဖျၢၣ်နအိၣ်ခံဂၤအါနအိၣ်မုာ်ဘၣ် နၤဂ့ၤပှၤဂ့ၤ. အဃိန့ၣ်သုသ့ၣ်န့ၣ်ပျီဝဲလၢ အယံၤန့ၣ်လဲၤ လဲၤထီၣ်ဘးဝဲတၢ်သၢသီလွံၢ်သီတဘျီန့ၣ်, လဲၤဝဲတုၤ, ပှၤတုၤလၢလဲၤဝဲတုၤန့ၣ် ပှၤထံၣ်ဒီးန့ၣ် လၢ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  ဖိဒိၣ်သ့ၣ်ကၢ်လံၤသ့ၣ်ဒီး ဖိဒိၣ်သ့ၣ်ဒိၣ်ဖုသ့ၣ်ဖျီၣ် ပှၤ သုတၢ်အံၤသုမၤမံၤကလဲၣ်, သုဝံၣ်မးဒီးသုထိၣ်ဖိဆီဖိဒီးဘုၣ်ဒီးဃးဒီးသုခိၣ်သးဃံကဲမးဒီးဘီထၢသူဘီထၢသၣ်ဒီးသုကူတဘ့ၣ်လိၤသု ဆ့တဘ့ၣ်လိၤသုမၤကလီၤ. န ပၢ်တဝီသးပှၢ်ဒုးတဲ တၢ်တဲအီၤဒီးတမံၤတမံၤဂ့ၤ, အယဲၢ်သုတဝီသးပှၢ်အိၣ်ဖဲလဲၣ်, ပှၤလဲၤနဲၣ်ပၠးန့ၢ်အီၤလၢ တဝီသးပှၢ်ဒၢးန့ၣ်, ပှၤလဲၤနဲၣ်ပၠးန့ၢ်အီၤလၢတဝီသးပှၢ်ဒၢးလီၤဒီး အဝဲလဲၤဝဲလၢတဝီသးပှၢ်ဒၢးန့ၣ် တုၤလၢလဲၤတုၤန့ၣ်, တၢ်တဝီသးပှၢ်ထံၣ်ထီၣ်ပှၤတူၢ်လိာ်ခီၣ်ဆၢသုသ့ၣ်နၤဧၢ, နတဘျီန့ၣ် ပှၤကးသံကွၢ်လၢတၢ်ဂ့ၢ်တၢ်ကျိၤန့ၣ်, ဟါ, တၢ်တဲအီၤဒိၣ်ဖု, အဒုးဘၣ်သးအိၣ်ဒီးနၤဖဲအံၤမ့ၢ်နကအဲၣ်, ကပကဟဲပယီၤတဝီလၢနဒူနတဝီမ့ၢ်နအဲၣ်ယၤနၤ, ဒီးမ့မ့ၢ်လၢတဝီသးပှၢ်န့ၣ်တဂၤဟီဒီး တၢ်ပှၤအဲၣ်ပှၤသူၣ်ဂ့ၤသးဝါမး တၢ်တဲအီၤဒိၣ်ဖု, နမ့ၢ်ပယီၤလၢပတဝီဒီးပအဲၣ်ဝဲသ့ဒီး, နတၢ်အံၤ, နတဲပျးထံၣ်တၢ်တဲအီၤဒိၣ်ဖု နမၤခံဂၤလၢ် ဖးအီၤလၢဃီဒီးအပှၤဖါတံၢ်ဧၢ, လၢပဒူပတဝီဒီး, နကတဲလိာ်တဲဃီနၤလီၤ. ပှၤဝဲဒုးပှၤဒူဖိတဝီဖိပှၤသံလၢာ်လံ, အိၣ်တ့ၢ်တၢ်ပဝဲခံဂၤလီၤ ပသးသမူပူၤဖျဲး. ဟါ, နသးသမူပူၤဖျဲးလီၤ, လၢတၢ်ဂ့ၢ်ကလီၤ. ပှၤနၤဒ်သိးလၢတဝီသးပှၢ်န့ၣ် တမ့ၢ်ဒ်သိးပှၤကလီကလးယံၤဘၣ်နၤဧၢ, ဒ်သိးလၢတၢ်အူတၢ်ပီသ့ၣ်အပှၤဖးန့ၢ်တဂၤက့နၤ, အကစၢ်ဒုးတဝီတဖျၢၣ်ဒုးကွၢ်ထွဲဝဲဝးလီၤ. နတဘျီန့ၣ်ဒီး, ပှၤတဲပျးဘၣ်ဃးလၢတမျၢ်တရၢန့ၣ်အဂ့ၢ်အကျိၤန့ၣ်, ပၢၢ်ပၢၢ်ပၢၢ်တဝီသးပှၢ်တဲအၢ ဖိဒိၣ်, ပှၤဖါတံၢ်ဒုးကတဲလိၤတဲဃီနၤလီၤ. မ့ၢ်ဘၣ်ဃးလၢသုတဲတမျၢ်တရၢန့ၣ်ဒုး အၢ ဒီးဖိဒိၣ်နတဲနစ့ညီကၠီဖဲလ့က့နီၤ. ပှၤတဝီသးပှၢ်န့ၣ် လီၤကမၢကမၣ်က့နၤဧၢ. ဘၣ်မနုၤဃိလၢအဝဲကွၢ်ဝဲဖးအီၤလၢာ်န့ၣ် လိၤန့ၣ်ကွ့လ့ပာ်ကၢ်ဒီဒီတဂၤ တၢ်သးဃ့လဲလဲ တၢ်ဖီလဲလဲ. အဃိဒုးသ့ၣ်ညါဝဲအါ မ့ၢ်ပှၤဝဲဒုး နတမ့ၢ်ပှၤကလီကလးဘၣ်. တုၤလၢသ့ၣ်ညါလၢန့ၣ် တဝီသးပှၢ်တဲအီၤ ပၢ်ဖိဒိၣ်ဧၢ, ဖါတံၢ်ဒုးကတဲလိၤတဲဃီနၤလီၤ. ဖါတံၢ်ဒုးပှၤ မ့ၢ်ဘၣ်ဃးလၢတမျၢ်တရၢဒုးလၢဖါတံၢ်ဒူသဝီဒုးဟဲတုၤယဲနၤ, ဘၣ်ဆၣ်သနာ်က့ဒုးဟဲမၤဝဲကလီကလး မၤဝဲတန့ၢ်ဘၣ်. ဖါတံၢ်တဝီဒုးကဲဝဲဒၣ်တဝီဖးဒိၣ်ဒီးပှၤတဝီအါကဒီးက့ အဃိန့ၣ် ဖါတံၢ်ပှၤဒူဖိတဝီဖိ ဖါတံၢ်ဖိလံၤတရၢန့ၣ် အါထံန့ၣ်ပှၤဖးန့ၢ်လဲလဲလီၤ. တၢ်အၢတၢ်သီတမျၢ်ဒုး တတူၢ်လိာ်ဝဲနီတစဲးဘၣ်, ခးလီၤ. အဃိန့ၣ် သုသ့ၣ်ဒုးပံကျၢၤအိၣ်မးတန့ၢ်ယဘၣ် တဲဖါတံၢ်တ ဖါတံၢ်တမ့ၢ်လၢအိၣ်ဂ့ၤလီၤဃံဘၣ်. မ့ၢ်ဘၣ်ဃးလၢဖါတံၢ်ဒူသဝီဒုး နဖါတံၢ်ကွၢ်ထွဲလၢကနးလၢမုၢ်နီၢ်က့လီၤ. ပှၤဘျီန့ၣ် နပာ်တူၢ်လိာ်ခီၣ်ဆၢဝဲသုသ့ၣ်န့ၣ် ပှဲၤဒီးတၢ်အဲၣ်တၢ်ကွံတၢ်မုာ်တၢ်ခုၣ်တၢ်မဲာ်မံၤနါဆၢလီၤ. တဝီသးပှၢ်တၢ်ဟ့ၣ်ဂံၢ်ဘါတၢ်တဒိၣ်ဖုဧၢ, တမံၤဂ့ၤတမံၤဂ့ၤဒီး မၤတသ့မၤတဘၣ်ဘၣ်. အိၣ်လၢပဒူပတဝီန့ၣ် ပကတဲဒီးနၤဒီးဟံၣ်ဒီးဃီကနးလီၤ. တၢ်လၢအပူၤကွံာ်နကဘၣ်ပာ်တ့ၢ်အီၤလီၤ. နဆိကမိၣ်နာ်က့ နကဟံးအီၤတသ့လၢၤဘၣ်. ဟီၣ်ခိၣ်ချၢဃံဒုးတမ့ၢ်လၢပှၤအိၣ်လီၤစိၤလီၤထီနီတဂၤဘၣ်. နတၢ်အသးအိၣ်န့ၣ်တၢ်သံလီၤ. အဃိန့ၣ်ဒီး မၤတဘၣ်ဘၣ်တၢ်တဲဒိၣ်ဖု တဘျီန့ၣ် တဝီသးပှၢ်ဒီးတၢ်တဲအီၤပၢ်ဒိၣ်ဖုဧၢ, ဒုးဒီးယကဘၣ်အိၣ်ဖဲလီၤ. တဝီသးပှၢ်န့ၣ် ပှၤတၢ်အဲၣ်ဝဲသုသ့ၣ်ခံန့ၣ်ခံဂၤဒိၣ်မးနၤဧၢ, တၢ်ကွၢ်ဒုးပှၤခံဂၤဒုးအိၣ်ဒီးတၢ်တူၢ်ဘၣ်ခီၣ်ဘၣ်နီၤ သူၣ်ကွံသးကညီၤဝဲန့ၣ်, ပှၤတၢ်အဲၣ်ထီၣ်န့ၢ်အဒၢးဖိတဖျၢၣ်နၤ လၢအိၣ်ဝဲဖဲန့ၣ်ခံဂၤန့ၣ် ကျံးကျံးကျီကျီန့ၣ် နီၢ်ပှၤတၢ်အဲၣ်ထီၣ်န့ၢ်အဒၢးဖိဖဲန့ၣ်တဖျၢၣ်ဝံၤန့ၣ်, တဲတသ့လၢၤဘၣ်. ပှၤဒူဖိပှၤတဝီဖိတၢ်ပှၤဂၤအါဒီးပှၤဃူန့ၣ် ပှၤဟ့ၣ်အီၤဟုဘ့ၣ်ဟုသးတၢ်အီၣ်တၢ်အီတၢ်ကူတၢ်သိး, ပှၤဟ့ၣ်အီၤဒီးဆၣ်ဖိကီၢ်ဖိတနီၤ, ပှၤတဘျီန့ၣ် အကစၢ်န့ၣ်အဝဲအိၣ်ဝဲဒီး တဝီလၢအသီတဖျၢၣ်န့ၣ် အသုသ့ၣ်ဖဲန့ၣ်ခံဂၤန့ၣ် နမ့ၢ်လၢတဝီသးပှၢ်ဒုး ကစၢ်ပာ်လီၤသးဧၢ, ယဟဲလၢတဝီလၢလီၤဒုး တမ့ၢ်လၢယကဲတဝီသးပှၢ်လၢၤဘၣ်. ယတကဲတဝီသးပှၢ်လၢၤဘၣ်, တၢ်တဝီသးပှၢ်ပဟဲလၢပှၤတဝီ မၤလၢပှၤတဝီသးပှၢ်ကဲထီၣ်ဝဲလဲၣ်. ဒီးတဘျီန့ၣ် မ့မ့ၢ်လၢဖးအီၤလၢာ်န့ၣ် သူၣ်တမုာ်သးတမုာ်ဒုး သူၣ်တမုာ်သးတမုာ်ဘၣ်. ဘၣ်ဆၣ်သနာ်က့ဒီး တၢ်လၢတၢ်ကမၤသးန့ၣ် ကမၤသးလီၤ, စံၣ်ကပာ်အီၤတသ့ဘၣ်. တဘျီန့ၣ် အသုသ့ၣ်ဒီဖိဒိၣ်ဖါတံၢ်ဖဲန့ၣ်ခံဂၤန့ၣ် စံးဘျုးစံးဖှိၣ်ဝဲပှၤဒူဖိပှၤတဝီဖိဒီးတဝီသးပှၢ်လၢတၢ်တူၢ်လိာ်ခီၣ်ဆၢလၢတၢ်မဲာ်မုာ်နါဆၢအပူၤန့ၣ် တၢ်လၢန့ၣ်တဖှဲးအီၤဒုးကဲဝဲတၢ်တဝီလၢပှၤဂ့ၤပှၤဝါလီၤမးနီၤ, ကဲဝဲတဝီသးပှၢ်လၢသူၣ်ဂ့ၤသးဝါလီၤ. ဒီးတဘျီန့ၣ် နဖးအီၤလၢာ် ဒီးတဝီသးပှၢ်န့ၣ် အဝဲအိၣ်ဝဲဆိးဝဲဖံးအီၣ်မၤအီၣ်ဒီး အိၣ်ဝဲဒၣ်လၢတဝီအသီတဖျၢၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် နပှၤဒိကနၣ်တၢ်ဖိသ့ၣ်တဖၣ် နမ့ၢ်ဘၣ်ဃးလၢ မိၤဆိဖးဒိၣ် ဖုဖးအီၤလၢာ် အကူၣ်ဃုကူၣ်တကူၣ်ဒုး ကတၢၢ်ဖဲလီၤ. အဃိဒီးတၢ်ကူၣ်ဃုကူၣ်တကူၣ်န့ၣ် မ့ၢ်ပှၤကနၣ်ဝဲမုာ်ဧါတမုာ်ဧါဒုးသ့ၣ်ညါဘၣ်နၤဧၢ, ပှၤလၢကနၣ်ဝဲမ့ၢ်မုာ်ဒီးဟ့ၣ်ဂံၢ်ဘါကိးလါ subscribe အဝဲဒုးမၤသးမ့မ့ၢ်ပှၤလၢဟ့ၣ်ဂံၢ်ဘါဝဲဒၣ်ဖးဘံၣ်ခိၣ်ဒုး နဘၣ်အိၣ်ခိးတတီၤဖိ, အကစၢ်ဒုး ဟဲတဲဖိဒီးယၤတချုးနီတထံၣ်ဘၣ်နီၤ, အဖိဒိၣ်တဂၤဒီးတပၢၢ်ထီၣ်, အကစၢ်တဂၤဒီးတပၢၢ်ထီၣ်, ဒ်သိးယတဲသုအသိးလီၤ. နတဲဝဲလၢညါခီဒီးစံၣ်ပယီၤစံၣ်လၢခီၣ်ကိးညါ, အဘျီစံၣ်လၢကဘီယူၤလီၤဒုးအပှၤဖးန့ၢ်, အဃိန့ၣ်ဒီး မၤတဘၣ်ဘၣ်. တဂၤလၢတၢ်စူၢ်တၢ်နာ်ဒီး ဘၣ်သ့ၣ်နီၣ်လီၤသးလၢတၢ်ထုကဖၣ်သးကမီၤလီၤ. အဃိန့ၣ်ဒီး အဝဲဖဲန့ၣ်တၢ်တကတီၢ်ဒီး ပကပျၢ်လီၤဆိဘၣ်စၢၤလၢဖုဖးအီၤလၢာ်, ဖုဖးအီၤလၢာ်ဒုးဖးမံၤညါ ယကနၣ်မုာ်လီၤ. အဃိဒီးယတဲဒီးကအိၣ်ဝဲဒၣ်ကမူၤကမၣ် အလီၤတူာ်လီၤတဲာ် အတလၢကၠီပှၢ်ဒီးကအိၣ်ဝဲတနီၤ, အဃိဒီးယတဲတၢ်မ့ၢ်တလၢကၠီပှၢ်ကမူၤကမၣ်လီၤတူာ်လီၤတဲာ်မ့ၢ်န့ၣ် ဃ့ဝံသးစူၤဘၣ်ဒံးဖိဖိလံၤကိးဂၤ, ပတဲတၢ်အထံၣ်အမီဒီး ကမူၤကမၣ်အိၣ်လီၤ ပထးခိၣ်ကၠီ အဃိဒီးပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, တၢ်ဆၢကတီၢ်မ့ၢ်အိၣ်ဒီးဆူမဲာ်ညါဒီး ပကမၤတၢ်လၢအကူၣ်နွံကူၣ်တကူၣ် ဒီးယဲဒီးတမ့ၢ်လၢယချုးကိးဘျီဒီးယဘၣ်တၢ် ယဘၣ်မၤတၢ်မၤခံခါ, အဝဲတခါန့ၣ် 4 နၣ်ရံၣ်အပနံၣ် 30 ဒီးတုၤလၢအနၣ်ရံၣ် 10 အပနံၣ် 30 မ့ၢ်နီၤ. အဃိန့ၣ် တဘျီတခီၣ်ဒီးဟဲက့ၤတဲဒီးလၢပျၢၤဒီးတချုးက့ဘၣ်, တဲမ့ၢ်တချုးဘၣ်ဆၣ်သနာ်က့ဒီး ယတဲပာ်ဆိအပနံၣ် 10 20 ဖဲန့ၣ်, အဃိဒီးတၢ်တဖျၢၣ်ဒ်ယတဲလၢဖဲမဟါတသီလံ တကတၢၢ်ဘၣ်, ယမၤကတၢၢ်က့ၤလၢတၢ်တဟါညါအံၤ, အဃိဒီးပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤအံၤလီၤနီၤ ဖိသ့ၣ်လံၤသ့ၣ် မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံမၤဒိးဒိးမၤထီၣ်ထီ, အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါဘၣ်နသုလၢ မုၢ်တကတီၢ်အံၤန့ၣ်လီၤ. ဆဲးခၠူလီၤနီၤ.